ပကစးထီၣ်သကိး တၢ်ဘူၣ်သကိးဘါသကိးကစၢ်ယွၤ လၢတၢ်အိၣ်လၢကစၢ်အမဲာ်ညါဒ်တနံၤညါအံၤ ကစၢ်အကလုၢ်ကထါစံးဝဲဒၣ်အသိးလီၤ. ယအဲၣ်ပှၤလၢအအဲၣ်ယၤ, ပှၤလၢအဃုယၤအဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. ဒီးတချုးလၢပဝဲသ့ၣ်တဖၣ်ပလဲၤဒံးလၢတၢ်ဘူၣ်တၢ်ဘါ, တချုးဒံးလၢပဆၢဂ့ၤဆၢဝါလိာ်ပသးတဂၤဒီးတဂၤဒံးဘၣ်လၢ ပဝဲသ့ၣ်တဖၣ် ပတၢ်ထံၣ်လိာ်ပသးန့ၣ်, အဆိကတၢၢ်ပက့ၤတၢ်လၤတၢ်ကပီၤ, ပက့ၤတၢ်လၤကပီၤကစၢ်ယွၤလၢ ဒုးမူဒံးပှၤ, ဒီးအိၣ်ဒီးပှၤကိးဆၢကိးကတီၢ်ဒဲးလၢမၤတီအကလုၢ်, ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ်ဟ့ၣ်အီၤတၢ်ယူးယီၣ်အသိးန့ၣ် ပဝဲကိးဂၤဒဲးစ့ၢ်ကီး တနံၤညါအံၤလၢတၢ်မဲာ်မုာ်နါဆၢ တမ့ၢ်လၢတၢ်မံဆူၣ်မံခ့, တမ့ၢ်လၢတၢ်ကၢၣ်တၢ်ကျူ, လၢတၢ်စူၢ်တၢ်ဆၢသးစၢၢ်ဆၢန့ၣ် ပကဟ့ၣ်စုကွၢ်မဲာ်သကိး ပကစၢ်ခရံာ်လၢမ့ၢ်နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ, လၢတၢ်သးအိၣ်နီၢ်နီၢ်ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ လၢတနံၤညါအံၤ ကစၢ်ကတဲာ်ကတီၤန့ၢ်ပှၤမုၢ်တနံၤ, ဃုာ်ဒီးတၢ်ဆၢကတီၢ်လၢပကထံၣ်လိာ်ဘၣ်ပသး ကိးပဝဲလၢအိၣ်လၢသရိာ်စိမိၤပူၤကိးဂၤဒဲး လၢမဲာ်ညါဂ့ၤလၢလီၢ်ခံမ့ၢ်ကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်သ့ၣ်တဖၣ် လၢပအိၣ်လၢ Zoom meeting အပူၤမ့ၢ်ဂ့ၤ, Facebook live stream မ့ၢ်ဂ့ၤ, YouTube သ့ၣ်တဖၣ်အပူၤမ့ၢ်ဂ့ၤ, လၢအိၣ်လၢကီၢ်မုၢ်ထီၣ်မ့ၢ်ဂ့ၤ, ကီၢ်ဆၢမ့ၢ်ဂ့ၤ, ကီၢ်မုၢ်နုာ်မ့ၢ်ဂ့ၤ, ကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, ကီၢ်သၢဘ့ၣ်တဘ့ၣ်ဂ့ၤ, လၢတၢ်လီၢ်ကိးတီၤဒဲး တနံၤညါအံၤ ပဆၢဂ့ၤဆၢဝါလိာ်ပသး လၢမ့ၢ်ဒၣ်နံၤလၢအဂ့ၤ ဒီးဟါလၢအဂ့ၤ နၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မး လၢတနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်အခွဲးအယာ် လၢပကဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ်လီၤ. ယကဖးဒီးလံာ်စီဆှံတတီၤ ဒ်တနံၤညါအံၤ, ပှၤအအၢန့ၣ် ဘၣ်တၢ်ဟီထီၣ်ကွံာ်အီၤလၢအတၢ်အၢအပူၤန့ၣ်လီၤ. မ့မ့ၢ်ပှၤတီပှၤလိၤန့ၣ် တုၤအသံဒီးမုၢ်လၢ်တၢ်လီၤ. တဂီၤညါအံၤ ပဃ့ကညးလၢပဖုတၢ်အိၣ်ဖှိၣ်သးပှၢ်လၢရှါစံဘိၣ် အဝဲဒၣ်ကဟဲဒီးအိးထီၣ်န့ၢ်ပှၤ တၢ်ဘူၣ်တၢ်ဘါခီဖျိလၢတၢ်အိးထီၣ်ကွဲမုာ်ကစၢ်ယွၤလၢတၢ်ဘူၣ်တၢ်ဘါန့ၣ်လီၤ. တၢ်အိၣ်ဖှိၣ်သးပှၢ် ဖုတၢ်အိၣ်ဖှိၣ်သးပှၢ် ပဃ့ဘါထုကဖၣ်ကွဲမုာ်ကစၢ်ယွၤ, တၢ်ဘျုးတၢ်ဖှိၣ်ပပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးနၤဒိၣ်နီၢ်မး, ကွၢ်ကဒါက့ၤအဘူးကတၢၢ်မုၢ်တနၤညါအံၤ, လၢပတၢ်မံတၢ်ဂဲၤအပူၤပသ့ၣ်ညါလီၤ. ဒ်ပဃ့တ့ၢ်နၤအသိးဒီး, နဘၢဃာ်ပှၤလၢပတၢ်မံ, လၢပလီၢ်ပကျဲပသန့ၤဒၣ်ဝဲ, ပမံဘၣ်မုာ်မုာ်ပူၤဖျဲးဒီးတၢ်မံမီၢ်အၢပျီၢ်သီ, တၢ်တတဲတနါကလုာ်ဒၣ်မ့ၢ်အဃိဒီးပစံးဘျုးနၤလီၤ. ဒီးမုၢ်တဂီၤညါအံၤစ့ၢ်ကီး, ဒ်အမ့ၢ်တီဖျ့တၢ်ဘူၣ်တၢ်ဘါအဃိဒီး, ပဟဲတုၤဘၣ်ဆူနတၢ်လုၢ်ဟံၣ်ပူၤ ပဝဲလၢဟဲကိးဒံကိးနီၢ်ဒဲး နကပျဲန့ၢ်နသးမုၢ်စီဆှံ ကဲလီၤလၢပပူၤ, ဒီးနကလုၢ်ကထါလၢပနၢ်ဟူအီၤ, တၢ်ထုကဖၣ်စီဆှံမ့ၢ်ဂ့ၤ, တၢ်သူၣ်ဝံၣ်သးဆၢ, တၢ်ခဲလၢာ်ခဲဆ့ ကမ့ၢ်ဒၣ်ဝဲတၢ်လုၢ်မူစီဆှံဟဲခီဖျိအသးလၢကစၢ်, ဒီးနကလုၢ်ကထါလၢပနၢ်ဟူအီၤ ပကစိာ်မူစိာ်ဂဲၤအီၤ, ပသုမ့ၢ်ပှၤလၢအမူမၤလၤကပီၤနၤဒိၣ်ထီၣ်အါထီၣ်ဒၣ်ဝဲလၢတၢ်မူခါဆူညါ ကသ့အဂီၢ်န့ၣ် ဆိၣ်ဂ့ၤသးကညီၤပှၤဒီး မၤစၢၤဘၣ်ပှၤန့ၣ်တက့ၢ်. ပဃ့ထီၣ်အိၣ်ဒီးတၢ်လၢနၤလီၤ. ပကွၢ်လီၤသးလၢပှဲၤထဲတၢ်ဂံၢ်စၢ်ဘါစၢ်, ပျၢ်ဘၣ်ပတၢ်ဂံၢ်စၢ်ဘါစၢ်တဂၤဒီးကိးဒံကိးနီၢ်ဒဲး တူၢ်လိာ်ဒိကနၣ်ပတၢ်ထုကဖၣ်, ပဃ့ခီဖျိနဖိခွါယ့ၣ်ၡူးခရံာ်သးဘိအမံၤအဃိန့ၣ်လီၤ. တၢ်ဒိၣ်တၢ်ထီကတၢၢ်ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်ပဖုတၢ်အိၣ်ဖှိၣ်သးပှၢ် သရၣ်ဖုသးပှၢ်ဝါထူ လၢတဂီၤညါအံၤအိးထီၣ်န့ၢ်ပှၤ တၢ်ဘူၣ်တၢ်ဘါခီဖျိလၢတၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. တဂီၤညါအံၤန့ၣ် ပမ့ၢ်ကွၢ်ဝဲဒၣ် တၢ်သးဝံၣ်ပက့ၤစးထီၣ်က့ၤကဒီးအသးတဂီၤလံ. ပသးဝံၣ်ဒုးအိၣ်တဘျုးဂီၤလံ, ဘၣ်ဆၣ်သးဝံၣ်အီၤတဘၣ်ဒံးဘၣ်ဒ်အနီၢ်ကီၢ်လီၤ. ပမ့ၢ်ကွၢ်ဝဲဒၣ် တနံၤညါအံၤထါသးဝံၣ်အသီန့ၣ် တုၤလၢနီၣ်ဂံၢ် 3 လံ, အိၣ်ဖှိၣ်ဘါသကိး, အိၣ်ဖှိၣ်ဘါသကိး အိၣ်ဝဲဒၣ် လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလွံၢ်ဆၢလၢ ဒီးပုၢ်ဒ့မုၣ် လဲၤစကြၢးခိၣ်လၢအမ့ၢ်ဒၣ် ပုၢ်ဒ့မုၣ်ထူထူဖီဝဲဒၣ်ကဆှၢပှၤ လၢတၢ်ဒ့ဒီးပကသးဝံၣ်စံးထီၣ်ပတြၢၤသကိးက့ၤ ပဝဲလၢအိၣ်လၢဖံးကိးဂၤဒဲးဒ် ပကဝံသးစူၤ ဂဲၤဆၢထၢၣ် သးဝံၣ်သကိးစံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. ကစၢ်ယ့ၣ်ၡူးဧၢ, ပျၢၤသီန့ၣ် နပျဲန့ၢ်ဒ်အံၤ, သုမ့ၢ်ယစုက့ၤ ဒီးတၢ် အိၣ်ဖီလီၤယမံ သုက့ၤဆူနၤလၢယ ယနာ်သပှၢ်ကတၢၢ်လီၤ. သုကဒ်သိးယၤလီၤ. ပထမတဘျီသုဃုတမ့ၢ်ကဘၣ်, ယဲဒၣ်ယဃုတဘၣ်, ဒ်လဲၣ်ဒ်လဲၣ်ဂ့ၤလီၤ. တၢ်သးဝံၣ် ပသးဝံၣ်အဘျီအါဒံးဘၣ်ဒီး, ယကွၢ်ဖံပှဲၤဖီနံၤကမှံကမှံန့ၣ် ယဆိကမိၣ်ဝဲန့ၣ်က့ၤတမ့ၢ်သးကဘၣ်, ဒ်လဲၣ်ဒ်လဲၣ်ဂ့ၤ ပစံးဘျုးကစၢ်ယွၤဒိၣ်မး, တၢ်သးဝံၣ်တနီၤနီၤန့ၣ် ပသးဝံၣ်အဘျီတဖၣ်ဘျီဒီး နသးဝံၣ်ဘၣ်လီၤတဂီၤန့ၣ် တနံၤမးသးဝံၣ်လီၤတဂီၤ သးဝံၣ်တဘၣ်စ့ၢ်ကီးဘၣ်. ဒီးဒ်လဲၣ်ဒ်လဲၣ်ဂ့ၤန့ၣ် ပစံးဘျုးကစၢ်ဒိၣ်မး ပအိၣ်ဒီးပုၢ်ဒ့မုၣ်လၢဆှၢပှၤ လၢတၢ်သူၣ်ကသးဆၢအံၤအဃိန့ၣ်လီၤ. သးခုဒိၣ်မးလၢတနံၤအံၤပအိၣ်ဒီး မုၢ်သၢနံၤအံၤန့ၣ် မ့ၢ်ဝဲဒၣ်ပပိာ်မုၣ်ကရၢ ပှၤလၢအတီခိၣ်ရိၣ်မဲပှၤသ့ၣ်တဖၣ်န့ၣ်လီၤ. ဒီးပသးခုဒိၣ်မးသရၣ်မူလ့, သရၣ်မူၡံအါ, အါတက့ၢ်မုၢ်သၢနံၤတီခိၣ်ရိၣ်မဲဒၣ်န့ၣ်လီၤ. ဘၣ်ဆၣ်က့လၢအိၣ်ဖိဆံးအဃိန့ၣ် တနံၤအံၤပထံၣ်ဘၣ်စ့ၢ်ကီး လၢအဝဲဒၣ်ခၢၣ်စးန့ၣ်ပအိၣ်စ့ၢ်ကီးဒီး ပပုၢ်ဒ့ခွါသရၣ်ယူဒံစ့ လၢခံခီအံၤနီၤပှၤလၢကစၢ်ကလုၢ်ကထါန့ၣ်လီၤ. လံာ်စီဆှံအိၣ်ဝဲဒၣ်ခံတီၤလၢအဝဲဒၣ်ဃုထၢဝဲဒၣ် ဖဲလံာ်ကတိၤဒိ 14, 34 တတီၤ, လံာ် 1 ၡမူၤအ့လး 15, 22 တတီၤန့ၣ်လီၤ. ပကဖးဒိကနၣ်သကိးအဆိကတၢၢ်လၢလံာ်တၢ်ကတိၤဒိ 14, 34, လံာ်တၢ်ကတိၤဒိ 14, 34, Proverbs 14 verses 34. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်လီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်န့ၣ်လီၤ. ခံဆၢတဆၢ မ့ၢ်ဝဲဒၣ်လံာ် 1 ၡမူၤအ့လး အဆၢဒိၣ် 15 အဆၢဖိ 22, လံာ် 1 ၡမူၤအ့လး 15, 22 လၢအစံးပဝဲသ့ၣ်တဖၣ်ဒ်ကစၢ်အကလုၢ်ကထါ တဲဝဲဒၣ်အသိးန့ၣ် မ့ၢ်ဝဲဒၣ်, ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူ, ဒီးတၢ်လုၢ်ထဲသိးဒီး အဘၣ်အသးလၢတၢ်ဒိကနၣ် ယွၤအကလုၢ်ကထါန့ၣ်, ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖါအသိးတက့ၢ်လီၤ. တဂီၤညါအံၤ လၢတၢ်ဟံးန့ၢ်နီၢ်သးအတၢ်ဂံၢ်တၢ်ဘါ ပကနၢ်ဟူဘၣ် ကစၢ်ယွၤအတၢ်ကတိၤတၢ်ဒီးပှၤ ခီဖျိလၢအကလုၢ်ကထါ, ခီဖျိလၢပုၢ်ဒ့ခွါသရၣ်ယိၤဒုးစ့န့ၣ်လီၤ. ဖဲတၢ်ဆၢကတီၢ် လၢအဝဲဒၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါလၢပကလဲၤသကိးတၢ်ဒ်တနံၤအံၤ ကစၢ်ကလုၢ်ကထါကတိၤတၢ်ဒီးပှၤအသိးန့ၣ်လီၤ. ဖဲလီၤတၢ်ဆၢကတီၢ်လၢအစုပူၤန့ၣ်လီၤ. ကီၤလၤဂ့ၤကိးဂၤဒဲး, ဒီးပထံၣ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ် အိၣ်စ့ၢ်ကီးလၢကလံၤကျါသ့ၣ်တဖၣ်အါမး, အဃိသတးဒီး ပဆၢဂ့ၤဆၢဝါလိာ်သကိးပသးလၢ ဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ, ဒီးနၤလၢဂ့ၤကိးဂၤဒဲးနီၤ. မ်ယွၤလၢအမူဝဲတဂၤ, တၢ်ဆိၣ်ဂ့ၤဆိၣ်ဝါ အဘျုးဖှိၣ်ထူးထီၣ်အါ, တၢ်ကဟုကယာ်, တၢ်ဆိၣ်ဂ့ၤဆိၣ်ဝါ လၢအအါဝဲဂီၢ်ဝဲသ့ၣ်တဖၣ် ကလီၤဘၣ်လၢ ပဝဲယွၤပှၤမုၢ်ယွၤပှၤစီဆှံကိးဒံကိးနီၢ်ဂၤဒဲးအလိၤ, မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. တၢ်ဆိကတၢၢ်, သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢတၢ်အဲၣ်ပှၤတၢ်ဆိၣ်ဂ့ၤပှၤ လီၤလိၢ်လီၤလးမးလီၤ. ပမ့ၢ်အိၣ်မူဒ်လဲၣ်ဒ်လဲၣ်ဘၣ်ဆၣ် ယွၤတၢ်ဆိၣ်ဂ့ၤအဃိန့ၣ် 2023 နံၣ် ပလဲၤခီဖျိဘၣ်န့ၣ် ပလဲၤခီဖျိဘၣ်သ့ ထဲဒၣ်လၢယွၤအစုစီဆှံဆှၢပှၤလီၤ. မ့တမ့ၢ်ဘၣ်လၢယွၤအစုစီဆှံဆှၢပှၤန့ၣ် ပလဲၤခီဖျိတသ့ဘၣ်. ဒီးခဲအံၤ ပနုာ်လီၤဘၣ်ကဒီးဆူ 2024 ပစးထီၣ်လဲၤခီဖျိကဒီးလံ. ဒီးတနံၤညါအံၤ တုၤဃီၤလၢ 17 သီတသီလံ. အဃိသတးဒီးအလီၢ်အိၣ်လၢပကဘၣ်စံးဘျုးစံးထီၣ်ပတြၢၤ ပၢ်ယွၤအဘျုးအဖှိၣ်, အဃိသတးဒီး မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ, မ်ယွၤမ့ၢ်ဒိးဘၣ်က့ၤ တၢ်ပာ်လၤပာ်ကပီၤစိၤဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးတဂီၤမဲာ်ညါအံၤန့ၣ် ပစံးဘျုးဘၣ် ဒ်ပခိၣ်ပနၢ်သ့ၣ်တဖၣ်လၢ ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးဒီးကစံးကတိၤဘၣ် ယွၤကလုၢ်ကထါလၢမုၢ်ဂီၤဒီးတနၣ်ရံၣ်အဃိန့ၣ်လီၤ. တဂီၤညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသး လၢမုၢ်ဂီၤဒီးတနၣ်ရံၣ်န့ၣ် လံာ်စီဆှံ ဒ်ပဝဲၢ်သရၣ်ဒိၣ် ဖးဖျါထီၣ်တ့ၢ်ဝဲမ့ၢ်ကအသိးလီၤ. ကတိၤဒိအဆၢဒိၣ် 14 အဆၢဖိ 34, ဒီး 1 ၡမူၤအ့လးအဆၢဒိၣ် 15 အဆၢဖိ 22, ဒီးလၢ လံာ်စီဆှံခံတီၤအံၤအဖီခိၣ်န့ၣ် ယပာ်လီၤဝဲဒၣ် တၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ယွၤအဲၣ်ဒိးလၢပဘၣ် ပကဘၣ်မၤမနုၤလဲၣ်, ယွၤအဲၣ်ဒိးလၢပဘၣ်မၤမနုၤလဲၣ်. အဃိသတးဒီး တၢ်ဂ့ၢ်တၢတဘီ လၢယပာ်လီၤအံၤန့ၣ် ယွၤအဲၣ်ဒိးလၢပကဘၣ်အိၣ်မူတီတီလိၤလိၤ, တမ့ၢ်လၢ 2023 နံၣ်ပူၤကွံာ် ဒီးပစးထီၣ်ကဒီးပတၢ်အိၣ်မူလၢ 2024 လၢပၢ်ယွၤတၢ်ဆိၣ်ဂ့ၤ, ဘၣ်မ့ၢ်လၢ ဒီနံၣ်ဒီနံၣ်ဘၣ်, လၢကိးမုၢ်နံၤ ကိးမုၢ်နၤ တၢ်အိၣ်မူပူၤလီၤ. တနံၤဘၣ်တနံၤ တသီဘၣ်တသီ တၢ်အိၣ်မူပူၤလီၤ. ယွၤအဲၣ်ဒိးလၢပကဘၣ်အိၣ်မူတီတီလိၤလိၤလီၤ. ပမ့ၢ်ကွၢ်က့ၤ ပှၤကညီဖိလၢပျၢၤသ့ၣ်တဖၣ်, အဝဲသ့ၣ်တဖၣ် အိၣ်မူဝဲတီတီလိၤလိၤ, တဂၤဒီးတဂၤန့ၣ် အိၣ်ဒီးတၢ်ပာ်ကဲလိာ်သး, ဒီးတဆူၣ်တဘျးလိာ်အတၢ်ဘၣ်. ဒီးပသ့ၣ်ညါဘၣ် ဒီးပနၢ်ဟူဘၣ်စ့ၢ်ကီး ပှၤသးပှၢ်သ့ၣ်တဖၣ်တဲဝဲဒၣ် မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၢ်လဲၤတၢ်, ပှၤတဂၤမ့ၢ်လဲၤတၢ်ဒီး အစ့မ့ၢ်လီၤတဲာ်လၢကျဲန့ၣ် ပှၤလၢခံတဂၤ မ့ၢ်ဟဲဒီးထံၣ်ဝဲဒီး တဟံးဝဲဘၣ်. ဒီးထၢထီၣ်ဝဲဒီးပာ်ဝဲလၢအလီၢ်ဘၣ်လၢပှၤလၢညါတဂၤမ့ၢ်ဟဲက့ၤကွၢ်ဃူဒီးကထံၣ်က့ၤဝဲဒၣ်. အဃိသတးဒီးပသ့ၣ်ညါဘၣ် လၢအဝဲသ့ၣ်တဖၣ်န့ၣ် အိၣ်မူဝဲဒၣ် တၢ်ဆံးဆံးဖိ, ဒီးပှၤမ့ၢ်တထံၣ်ဘၣ်သးက့န့ၣ် ပာ်ကဲဝဲဒၣ်. ဒီးပမ့ၢ်ကွၢ်က့ၤဒီးလၢအဂၤတခါန့ၣ်ဒီး မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၢ်လၢာ်လၢပှၢ်ပူၤဒီး မ့ၢ်ထံၣ်ဝဲဒၣ်ကနဲစီ, မ့ၢ်ထံၣ်ဝဲဒၣ်ကနဲစီဒီး အဝဲသ့ၣ်တဖၣ်န့ၣ် မၤနီၣ်မၤဃါဝဲဒၣ်လၢသ့ၣ်ကပၤ, ဒီးပှၤလၢခံတဂၤန့ၣ် ဟဲဒီးထံၣ်ဝဲလီၤ ကနဲစီန့ၣ်. နသးက့န့ၣ် ထံၣ်ဝဲဒၣ်တၢ်ပနီၣ်ဖိ လၢဘၣ်တၢ်မၤပနီၣ်ဃာ်လၢသ့ၣ်ကပၤအဃိသတးဒီး အဝဲသ့ၣ်တဖၣ်န့ၣ်သ့ၣ်ညါဝဲလီၤ. တဂၤဒီးတဂၤအိၣ်ဒီးတၢ်ပာ်ကဲလိာ်သး, အိၣ်မူဝဲတီတီလိၤလိၤ, သ့ၣ်ညါဝဲလၢအဝဲအံၤန့ၣ် ကနဲစီတဒၢအံၤန့ၣ် အကစၢ်အိၣ်လံအဃိသတးဒီး တမၤအီၣ်လၢၤဝဲဘၣ်, တဆူၣ်တဘျးလိာ်ဝဲတၢ်ဘၣ်. အဃိသတးဒီး ပမ့ၢ်ကွၢ်က့ၤ ပမုၢ်ပပှၢ် ပမိၢ်ပၢ်ဖံလၢညါသ့ၣ်တဖၣ် အတၢ်အိၣ်မူဃံလၤသ့ၣ်တဖၣ်န့ၣ် ကြၢးလၢပဟံးဃာ်ပၢၤဃာ်နီၤ, ဒီးယွၤကလုၢ်ကထါစံးဘၣ်ပှၤစ့ၢ်ကီး လၢကတိၤဒိ အဆၢဒိၣ် 14 အဆၢဖိ 34 န့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. ဒီးပမ့ၢ်ကွၢ်က့ၤ Abraham Lincoln အတၢ်အိၣ်မူလီၤ. အဝဲန့ၣ်လၢအနီၢ်ဆံးဒီးလၢတၢ်ဒိၣ်ထီၣ်လၢ ညါစၢ်ညါဘီၣ်ဆၢကတီၢ်န့ၣ် အဝဲမ့ၢ်ဒၣ်ပှၤဖှီၣ်ဖိယာ်ဖိလီၤ. ဒီးအဝဲန့ၣ်အဲၣ်ဝဲဒၣ်တၢ်တီတၢ်လိၤ အိၣ်မူတီတီလိၤလိၤ, ဒီးအဝဲန့ၣ်ဘၣ်တနံၤန့ၣ် အဝဲလဲၤဆါတၢ်လၢအကျါတဖျၢၣ်ပူၤဒီး အဝဲန့ၣ်လၢဟါခီ ဒီးလၢသ့ထီၣ်က့ၤဝဲဒၣ် တၢ်ဖိတၢ်လံၤဆၢကတီၢ်ဒီးဂုၢ်ဝဲသ့ ဒီး သ့ၣ်ညါဘၣ်စ့ၢ်ကီးလၢ အသ့န့ၣ်ပိာ်ဝဲဒၣ် 40, 40 ဒီးအဝဲန့ၣ်ဆိကမိၣ်လီၤ. အသ့ပိာ် 40 န့ၣ် ဟဲလၢကျဲဖျၢၣ်ဘၣ်လဲၣ်, သးဟံးကမၣ်လံပှၤသ့လံ လၢပှၤဟဲပှ့ၤတၢ်လၢသးစဲးန့ၣ်, ဒီးအဝဲဆိကမိၣ်ဆိကမိၣ်ဆိကမိၣ်ဒီး သ့ၣ်နီၣ်ဝဲဒၣ်လၢမုၢ်ဂၤတဂၤ, ဒီးအဝဲန့ၣ် တဝံခိၣ်ဒိၣ်ဃံဃၢဘၣ် လဲၤတဘျီဆူလၢ လဲၤတဘျီဃီလၢမုၢ်ဂၤတဂၤအိၣ်လီၤ. ဒီးလဲၤတုၤဒီးမုၢ်ဂၤတဂၤတဲဝဲဒၣ်, ဘၣ်မနုၤလၢ နမၤကီမၤခဲ နဆိကမိၣ်တံာ်တာ် နမၤတံာ်တာ်သးထဲထဲအံၤဘၣ်မနုၤလဲၣ်နီၤ, သ့ဖိ 40 လီၤ တဘၣ်တၢ်နီတမံၤဘၣ်. ဒီး Abraham Lincoln န့ၣ် တဲဝဲဒၣ် သးတသးလီတၢ်ကဘျံးကဘျၣ်ဘၣ်, သးအဲၣ် သးသးလီဒၣ်တၢ်တီတၢ်လိၤအဃိသတးဒီး ပထံၣ်ဘၣ်စ့ၢ်ကီး Abraham Lincoln တၢ်အိၣ်မူန့ၣ်နီၤ, လၢခံန့ၣ် သ့ၣ်ညါဘၣ်စ့ၢ်ကီးလၢကဲထီၣ်ဘၣ်ဝဲဒၣ် ကီၢ်အမဲရကၤသမ္မတ 16 ဂၤတဂၤ, ခီဖျိလၢအဝဲန့ၣ်အိၣ်မူတီတီလိၤလိၤ တၢ်စုဆံဖိဒၣ်လဲာ်န့ၣ် ပာ်ကဲဝဲဒၣ်, မ့မ့ၢ်ပှၤဒ်ပတမၤဆှၢပခိၣ်နူာ်ဘၣ်, ပတမၤလၢာ်ပဂံၢ်ပဘါဘၣ် လၢပကဘၣ်က့ၤဟ့ၣ်က့ၤ ပညီသုအဃိသတးဒီး ကဲထီၣ်တၢ်မၤလိ လၢပတၢ်အိၣ်မူပူၤ တနံၤဘၣ်တနံၤ ပကလဲၤ ဒီးပကခီဖျိ ဒ်ယွၤအဲၣ်ဒိးလၢပကမၤတၢ်မနုၤလဲၣ်သ့ၣ်တဖၣ်အသိးန့ၣ် Abraham Lincoln တၢ်အိၣ်မူစ့ၢ်ကီး ကဲထီၣ်တၢ်မၤလိလၢပဂီၢ်ဒိၣ်နီၢ်မးလီၤ. ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ် ပထံၣ်ဘၣ် လၢမၤတၢ်အဆၢဒိၣ် 1 အဆၢဖိ 10, မၤတၢ်အဆၢဒိၣ် 5 အဆၢဖိ 1 တုၤလၢ 10 အပူၤန့ၣ် ပထံၣ်ဘၣ် စီၤအနနံဒီးအမါနီၢ်စၤဖံရၤအဂ့ၢ်လီၤ. ပနၢ်ဟူတလီၢ်လီၢ်တလီၢ်လီၢ်လီၤ. ခီဖျိလၢ ကတိၤတၢ်ကဘျံးကဘျၣ် လၢယွၤအမဲာ်ညါ, ပထံၣ်ဘၣ်လၢအဝဲလဲၤဆါကွံာ်ဝဲဒၣ်အစုလီၢ်ခီၣ်ခိၣ်, ဒီးဟဲမၤဘူၣ်ဟဲပာ်လီၤလၢပှၤတၢ်မၢဖိသ့ၣ်တဖၣ်အမဲာ်ညါ, ဒီးစီၤပ့းတရူးစံးဝဲဒၣ်, နဟဲစိာ်တၢ်အံၤန့ၣ် လၢာ်လၢ်ဧါ. ဒီးတဲဝဲလၢာ်လီၤ, အဝဲအံၤလီၤ. ဒီးစီၤပ့းတရူးစံးဘၣ်အီၤ, ဘၣ်မနုၤလၢနကတိၤတၢ်ကဘျံးကဘျၣ်လၢယွၤအမဲာ်ညါလဲၣ်. အဃိသတးဒီး လၢတၢ်ကဘျံးကဘျၣ် တၢ်အိၣ်မူတတီတလိၤအဃိသတးဒီး စီၤအနနံန့ၣ် လီၤဃံၤသံကွံာ်ဝဲလီၤ. ဒီးတယံာ်ဘၣ်ဒီးတတီၤဖိလီၤ, ပှၤလဲၤခူၣ်လီၤကွံာ်အဝၤ, ပှၤလဲၤခူၣ်လီၤကွံာ်စီၤအနနံဝံၤဒီး ပှၤဟဲက့ၤမးတတုၤဒံးဘၣ်, အမါနီၢ်စၤဖံရၤဟဲတုၤကဒီး ဒီးစီၤပ့းတရူးစံးကဒီး, မ့ၢ်ဧါ, ဒ်နဝၤစံးဝဲအသိး, အဝဲသ့ၣ်တဖၣ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီ လၢတၢ်တတီတလိၤ, တဲဝဲမ့ၢ်လီၤ, လၢမ့ၢ်လီၤဒီး လီၤဃံၤသံကွံာ်ဝဲလီၤ. အဃိသတးဒီး တၢ်တီတၢ်လိၤ ယွၤလိၣ်ဘၣ်ဝဲဒၣ်, အဃိသတးဒီး ယွၤလိၣ်ဘၣ်တၢ်တီတၢ်လိၤ, ပမ့ၢ်အိၣ်မူလၢတၢ်တတီတလိၤအပူၤဒုဒီး ပကတုၤဆူတၢ်ဟးဂူာ်ဟးဂီၤလီၤ. ဒီးယသ့ၣ်နီၣ်တဘျီ တၢ်တီတၢ်လိၤ တၢ်စုဆံဖိလီၤ. တဘျီတခီၣ်န့ၣ် ပမၤပသးလီၤနံၤ, ပမ့ၢ်လဲၤပှ့ၤတၢ်လၢကျါတဖျၢၣ်, တဖျၢၣ်ဘၣ်တဖျၢၣ်မး ပှၤတဂၤအါတက့ၢ်, ပနၢ်ဟူဘၣ်ဒီးပထံၣ်ဘူးဘၣ်စ့ၢ်ကီး, ပလဲၤကးသံကွၢ်ဝဲဒၣ် တၢ်ဝဲအံၤန့ၣ် အပှ့ၤအိၣ်ဆံးရၤလဲၣ်နီၤ, ဒီးပကနၣ်ကွၢ် အပှ့ၤမ့ၢ်တဘၣ်လီၢ်ဒီးပနၢ်န့ၣ်, ပတဲအီၤလၢ ပကလဲၤလၢမဲာ်ညါဒီးပကဟဲက့ၤကွၢ်နုာ်ပှ့ၤ, အဝဲန့ၣ် မ့ၢ်ဒ်န့ၣ်ဒ်န့ၣ် အါတက့ၢ်န့ၣ် စဲးကစၢ်တီဘၣ်လီၤ. တမုၢ်လၢ်ကဆီဝဲလၢပှၤတဂၤအံၤကဟဲက့ၤလၢၤဘၣ်. အဃိသတးဒီး တၢ်စုဆံဖိဒၣ်လဲာ်န့ၣ် ကဲထီၣ်တၢ်မၤလိ ပအိၣ်မူတတီလိၤလိၤ, ပမ့ၢ်အိၣ်မူတတီလိၤလိၤန့ၣ် လၢပခိၣ်ပဃၢၤမ့ၢ်ဂ့ၤ, လၢပဟံၣ်ဖိဃီဖိအပူၤမ့ၢ်ဂ့ၤ, ဒီးဒိၣ်ကတၢၢ်လၢကစၢ်ယွၤအဂီၢ်န့ၣ် ကမ့ၢ်တၢ်သးခုလီၤ. တၢ်ဝဲစုဆံဖိ, တၢ်စုဆံဖိတခါအံၤလၢမုၢ်ကတဲလၢပလဲၤပှ့ၤတၢ်, ဒီးပမ့ၢ်တပှ့ၤပမ့ၢ်ဟးတဲထီၣ်တဲလီၤန့ၣ် တဘျီလၢပလဲၤတုၤဆၢကတီၢ်န့ၣ် စဲးကစၢ်န့ၣ် ကသးခုလီၤ. ဘၣ်ဆၣ်က့န့ၣ် တုၤလၢပတဲထီၣ်လၢ ပကဟဲက့ၤမး ပမ့ၢ်ဟဲက့ၤမးန့ၣ် ပကဟံးအဃိသတးန့ၣ် အဝဲန့ၣ် အတၢ်သူၣ်ခုသးခုန့ၣ် ကဘၣ်လီၤမၢ်ဝဲတဝာ်လီၤ. အဃိသတးဒီး ယွၤအဲၣ်ဒိးလၢပကဘၣ်အိၣ်မူတီတီလိၤလိၤ, အဃိသတးဒီး လၢနံၣ်သီလါသီအပူၤ ဒီးလၢတနံၤဘၣ်တနံၤ လၢပတၢ်အိၣ်မူခါဆူညါန့ၣ် ပကအိၣ်မူသကိး, ပကလဲၤသကိး, ပကကျဲးစၢးသကိး တၢ်အိၣ်မူတီတီလိၤလိၤ. ဒီးခံဘီတဘီ လၢယပာ်လီၤယဲန့ၣ် ယွၤအဲၣ်ဒိးလၢပကဘၣ်ဒိကနၣ်အကလုၢ်လီၤ. ယွၤအဲၣ်ဒိးလၢပကဘၣ်ဒိကနၣ်အကလုၢ်လီၤ. ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 12 အဆၢဖိ 1, 2, 3 ဒီးဆူညါန့ၣ် ပထံၣ်ဘၣ် စီၤအၤဘြၤဟၣ်အဂ့ၢ်လီၤ. ယွၤစံးဘၣ်ဝဲဒၣ် စီၤအၤဘြၤဟၣ်, ဟးထီၣ်နဲလၢနထံနကီၢ်, ဒီးနဘူးနတံၢ်အအိၣ်, ဒီးလၢနပၢ်အအိၣ်အဟံၣ်, ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. ပကထံၣ်ဘၣ် စီၤအၤဘြၤဟၣ် ဒ်ကစၢ်ယွၤတဲအီၤအသိးန့ၣ် အဝဲန့ၣ်ဒိကနၣ်ဝဲလီၤ. ကစၢ်ယွၤစံးဘၣ်လၢဟးထီၣ်ဒီးအဝဲန့ၣ် ဟးထီၣ်လီၤ. မ့ၢ်ကွၢ်ဆူညါန့ၣ် ဒီးအဃိသတးဒီး စီၤအၤဘြၤဟၣ်န့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလီၤ. ချံတဖၣ် အချံအသၣ်သ့ၣ်တဖၣ် အါဝဲဂီၢ်ဝဲဒ်မဲာ်အသိးလီၤ. လၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ်တုၤလၢမုၢ်မဆါတနံၤအံၤလီၤ. ဒီးပကထံၣ်ဘၣ်ကဒီး လၢတၢ်ဒိကနၣ်အဖီခိၣ်န့ၣ် ပကထံၣ်ဘၣ်စီၤစီလူးတၢ်အိၣ်မူ, ပကထံၣ်ဘၣ်လၢ 1 မိၤၡ့အဆၢဒိၣ် 15 အဆၢဖိ 22, စီၤလူး, ကစၢ်ယွၤတဲဘၣ်အီၤလၢ နကဘၣ်လဲၤဒုးတၢ်ဒီးပှၤအမလ့းဖိသ့ၣ်တဖၣ်လီၤ. အဝဲန့ၣ်မ့ၢ်ဝဲဒၣ်စီၤပၤ, ပှၤအံၣ်စရ့လးဖိစီၤပၤအဆိကတၢၢ်တဂၤ, ယွၤပာ်ထီၣ်ထီအီၤ, ဒီးယွၤဟ့ၣ်အလီၢ်လၤလၢစီၤပၤလီၤ. ယွၤဒုးကဲအီၤပှၤအံၣ်စရ့လးဖိသ့ၣ်တဖၣ်စီၤပၤ, ဒီးခီဖျိလၢအဝဲတၢ်တဒိကနၣ်အဃိသတးဒီး လၢတၢ်လဲၤဒုးဒီးပှၤအမလ့းဖိတဘျီအဆၢကတီၢ်န့ၣ်, အဝဲန့ၣ်ကစၢ်ယွၤတဲအီၤလၢ နဒုးမ့ၢ်နၢၤဒီး နတဘၣ်ဟဲက့ၤစိာ်တၢ်ဖိတၢ်လံၤနီတမံၤဘၣ်. ဘၣ်သနာ်က့န့ၣ် စီၤပၤစီၤစီလူးန့ၣ် တၢ်ဒိကနၣ်တအိၣ်ဘၣ်, မ့ၢ်လၢ သးလီဝဲဒၣ်တၢ်ဖိတၢ်လံၤ ဆၣ်ဖိကီၢ်ဖိသ့ၣ်တဖၣ်အဃိသတးဒီး ဟဲက့ၤစိာ်ဝဲလီၤ. လၢအကွၢ်ဝဲဂ့ၤသ့ၣ်တဖၣ် ဒီးမ့ၢ်လၢတၢ်တဒိကနၣ်အဃိသတးဒီး လၢခံန့ၣ် ယွၤညိကွံာ်အီၤလၢစီၤပၤအလီၢ်လီၤ. အဝဲန့ၣ် ပကထံၣ်ဘၣ် လၢ 1 ၡမူၤအ့လး အဆၢဒိၣ် 15 အဆၢဖိ 22 အပူၤလီၤ. ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖးသိတက့ၢ်လီၤ. ဒီးလၢတၢ်အိၣ်မူတၢ်လဲၤခီဖျိအပူၤ တၢ်ဒိကနၣ် ပမ့ၢ်တပာ်ကဲန့ၣ် ပကဒိးန့ၢ်ဘၣ်တၢ်ကမၣ်လီၤ. တဘျီန့ၣ်ပလဲၤ ပကလဲၤလၢ မြောင်းမြ ဒီးပကလဲၤ သကိးဖိတဂၤတဖျီ ဒီးပလဲၤဒီးသကိးကါ ဒီးမိၢ်ပၢ်ဒီပုၢ်ဒီဝဲၢ် ဒီးဒီပုၢ်ဒီဝဲၢ်တနီၤ ပလဲၤတၢ်ဒီးပလဲၤထီၣ်ဆူအမၠၣ်လါဖီခိၣ်, ဒီးပသိလ့ၣ်ဖိန့ၣ် အဝဲန့ၣ် ပှၤဟ့ၣ်ဝဲဒၣ်ပှၤန့ၣ် 60 လီၤ ပကဘၣ်နီၣ်ဒၣ် ကံလိ 60 လီၤ. ဘၣ်သနာ်က့န့ၣ် ပကဘၣ်လဲၤတၢ်ယံၤအဃိသတးဒီး ပနီၣ်ဝဲဒၣ် 80, ဒီးပလဲၤတဘၣ်နီတမံၤဘၣ်. ပမုၢ်တုၤလၢ ဘီဘ့ၣ်သ့ၣ်တဖၣ် အယဲၢ်က့တတီၤတတီၤန့ၣ် ယဆှီၣ်ဝံၤတစဲးဖိ, ဒီးမ့ၢ်ပူၤယဲၢ်က့န့ၣ် ပနီၣ်ဆူၣ်ထီၣ်ဒီးတစဲး, ဒီးမၤဒ်န့ၣ်တဘျီခံဘျီသၢဘျီလွံၢ်ဘျီဝံၤ လီၤလၢ မံလၢ် 70, 80 ဖဲန့ၣ်ဝံၤဒ်န့ၣ် ယသးပ့ၤနီၣ်ဘၣ်ယသး, ဒီးယဲယသးကၠီၣ်ဝဲဒၣ်မဲာ်ညါန့ၣ် ဖီကါအိၣ်တခိၣ်, ယကကၠီၣ်ဖီကါစိၤဒီး ယကဘၣ်နီၣ်ဆူၣ်ထီၣ်တစဲးဖိ, ဒီးလၢယသးကၠီၣ်တၢ်ဆၢကတီၢ်န့ၣ် ဘီဘ့ၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ခီဖီၣ်တၢ်လၢတၢ်ကပၤ ယတထံၣ်ဘၣ် ဒိဃာ်ဝဲ camera ပာ်လီၤဝဲဒၣ် CCTV, ဒီးအဝဲသ့ၣ်တဖၣ်န့ၣ် တတဲနီတမံၤဘၣ် အိၣ်ဃိလီၤ. တဖီၣ်တ့ၢ်အနၢ် တကိးတ့ၢ်အနၢ် ဘၣ်ဆၣ်က့န့ၣ် နမ့ၢ်လဲၤတုၤလၢ ကျဲကတၢၢ်ဒီး အဝဲသ့ၣ်တဖၣ်န့ၣ် အိၣ်ခိးနခိၣ်ဖဲန့ၣ်, ဒီးယဒွးဘၣ်လံ တဘျီညါအံၤဒ် ယလဲၤမုၢ်တုၤဖဲန့ၣ်ဒ် ယကဘၣ်ဒိးန့ၢ်ဘၣ်တၢ်ကမၣ်န့ၣ် သပှၢ်ကတၢၢ်လီၤ. ဒီးဒ်တၢ်ဆိကမိၣ်အသိးန့ၣ်မ့ၢ်လီၤ. တၢ်ဒိကနၣ်တအိၣ်ဘၣ်. ပှၤဟ့ၣ်နၤ 60, နကဘၣ်နီၣ်သိလ့ၣ် 60 န့ၣ် နမၤလၢ 80, ဒီးလဲၤတုၤဘၣ် အဝဲသ့ၣ်တဖၣ်တၢ်တ့ၢ်ဝဲဒၣ်ကါခိၣ်တဲဝဲဒၣ် လဲၤလၢတၢ်ကပၤဖဲန့ၣ် နနီၣ်သိလ့ၣ်န့ၣ် တဒ်သိးတၢ်သိၣ်တၢ်ဘျၢဘၣ်, တၢ်သိၣ်တၢ်ဘျၢတဲနၤအသိးန့ၣ် နတကနၣ်ဘၣ်. အဃိသတးဒီး ပဘၣ်ဟ့ၣ်စ့ၢ်ကီးအဝဲသ့ၣ်တဖၣ်လၢဒၣ်ငွေ, အဃိသတးဒီးပကထံၣ်ဘၣ် အဝဲအံၤ ဟီၣ်ခိၣ်အ CCTV န့ၣ်ဘၣ်န့ၣ် ဖီၣ်နၤမ့ၢ်န့ၢ်နဲဒ် လၢမံးနံးခံကတၢၢ် ပမ့ၢ်ကွၢ်က့ၤလၢကစၢ်ယွၤ CCTV ဒ် တညီဘၣ် ပိာ်မူတီလိၤဧါ, ပိာ်မူပအိၣ်ဒီးတၢ်ဒိကနၣ်, ပတအိၣ်ဒီးတၢ်ဒိကနၣ်န့ၣ် အဝဲန့ၣ် ပသ့ၣ်ညါလီၤ. ဟီၣ်ခိၣ်မးန့ၣ် မ့ၢ်အပတီၢ်ဖိမ့ၢ်အိၣ်ထဲထဲအံၤန့ၣ် မ့မ့ၢ်ကစၢ်ယွၤဒ်တလိၣ်တဲလၢၤဘၣ်. နအိၣ်လၢဟီၣ်ခိၣ်လၢ နအိၣ်လၢထံကျါအံၤ နအိၣ်လၢဖျဲၣ်ပၤအံၤန့ၣ် တဘၢဘၣ်. အဃိသတးဒီး ယွၤအဲၣ်ဒိးလၢပကဘၣ်ဒိကနၣ်ကလုၢ် ဒီးခံခါတခါ လၢပထီၣ်ကၠိအဆၢကတီၢ် ယၤဒီးယသကိးဖိ စံစံ ဝဲ ပကဲတၢ်အိၣ်ဖှိၣ်သရၣ်ဖိခံဂၤလၢာ်လီၤ. ဘၣ်သနာ်က့န့ၣ် ပနၢ်လိၤ ဒီးဘၣ်တဘျီန့ၣ် လၢတခီပှၤကျဲးစၢးကရၢ သးစၢ် ကျဲးစၢးကရၢလီၤဘၣ်ဒီး မၤဝဲဒၣ် တၢ်ဂဲၤလိာ်ကွဲ ဒီးဖဲန့ၣ်ဘၣ်လၢပကၠိထီၣ် ဘၣ်သနာ်က့န့ၣ် ပကၠိထီၣ်န့ၣ် ပကၠီဘျ့ ပတဲလီၤဃာ်ပသး ပကကၠီဘျ့ ပကဃ့ၢ်ကၠိလီၤ. ဒီးပဟးထီၣ်လၢ border ဆၢကတီၢ်န့ၣ် ပကူကၤကနးလီၤ. ကၠီသ့န့ၣ် ဆ့ခုဆ့ကၤ ပလဲၤတုၤလၢကၠိဝံၤဒီး ပကွၢ်လီၤပမဲာ် တဲပကထွဲလီၤ. ဝံၤဒ်န့ၣ် ပဟးထီၣ်လီၤ ဒ်ပဆိကမိၣ်ဒီးပတဲလီၤသကိးသးအသိးန့ၣ် မိၢ်ဒီးလၢတခီပှၤန့ၣ် ပက့ၤဒီးစဲးဘ့ခံဂၤလီၤ. ဒီးစဲးဘ့တဂၤတလဲတဂၤတလဲ မုၢ်ဆိကမိၣ်န့ၣ် ဖးယံာ်ညါ တၢ်ဖးကၢၣ်ညါ နာ်သက့ လၢတၢ်တဒိကနၣ် ဒီးလၢတၢ်တီလိၤန့ၣ် နသးဆၢမုၢ်လၢ်ပူၤန့ၣ် နက့ၤတတဲာ်ဖိန့ၣ်တုၤလီၤ. ပက့ၤတုၤလၢတခီပှၤဒီး ပက့ၤကွၢ်ပှၤသူၣ်စၢ်သးဘီၣ်သ့ၣ်တဖၣ်ဂဲၤလိာ်ကွဲ မုာ်မးမုာ်လီၤ. ဒီးလၢအကျါန့ၣ် ယထံၣ်ဒီးတံၤသရၣ်ကွဲၤမူ တဲဒၣ်ကိၣ်ရွှ့ၣ် နပၢ်အိၣ်ဆူၣ်ချ့ဧါ. အဝဲဆိကမိၣ် ယဟဲလၢဒၢးဧါသ့ၣ်, အမမါ ယဟဲက့ၤလၢကၠိ, ယတဲအီၤ ယဟဲက့ၤလၢကၠိဝဲ, ယဃ့ၢ်ကၠိဝဲ. အဝဲတဲဝဲဒ်န့ၣ်ဧါ. ဘၣ်လၢတၢ်တဆိကမိၣ်ပူၤန့ၣ် တနံၤဃီန့ၣ်လီၤ လၢပဃ့ၢ်ကၠိအနံၤန့ၣ် သရၣ်မုၣ်လၢကၠိဆဲးလီၤဖိလၢ border ခိၣ် တဲဝဲဒၣ် နပှၤတဟဲထီၣ်ကၠိဘၣ်, ဘၣ်မနုၤလဲၣ် မၤတကဲဧါ. တဲဒီးမိၢ်ကလဲၤမီၢ်ကၠိန့ၣ် တၢ်ထံၣ် ကူကၤဆ့ကၤကနးဒီး ဒီးဆၢကတီၢ်ဖဲန့ၣ် ဟါခီလီၤန့ၣ် လၢတၢ်တဆိကမိၣ်ပူၤ အပၢ်န့ၣ်သးကဟဲအိၣ်ကိးဒီးယၤ ဟဲဒီးခီလၢကၠိကပျၢ်ဆၢကတီၢ် တၢ်လီၤလီၤဆီဆီ နကဃ့ၢ်ကၠိ နကဟးသူၣ်ဖှံသးညီဒီး လၢန့ၣ်တခါဒီး ကနးလီၤ. ဆဲးကျၢလီၤအသး တဲလီၤအသးလီၤတံၢ် အပၢ်ဟဲတုၤခီ ပဝဲသနာ်က့ပဆံးကွဲးတံၢ်လီၤ. 3 နၣ်ရံၣ်တခီန့ၣ် ပကၠိကပျၢ်န့ၣ် ပဟဲက့ၤတၢ်တုၤလီၤ လၢ border ပူၤ ဟဲက့ၤလၢပှၤကၠိဖိရူၤရၤဆၢကတီၢ် ပဝဲန့ၣ် ပဟဲက့ၤဝးနုာ်လၢမသံမသး ဟဲက့ၤဝးနုာ်တုၤလၢကၠိကရၢၢ် လၢ border ကရၢၢ်ပူၤဘျီဃီ သရၣ်မုၣ်ကိးလံ စံးဒီးကိၣ်ရွှ့ၣ် ဟဲလံတဘျီဖိ သုလဲၤကၠိ သုလဲၤဖျဲးဘၣ်လဲၣ် ဝံၤနဂၤနကသးကးနကိးနကးတဘၣ်လၢၤ အပၢ် ယပၢ်သနာ်က့ ဟဲတုၤလၢ border သးကဟဲအိၣ်ကိးယၤ ဘၣ်န့ၣ် လၢခံကတၢၢ်န့ၣ်ဒီး တၢ်တဒိကနၣ်အဃိသတးဒီး သရၣ်မုၣ်တီၢ်ပှၤလီၤဒီး အဃိသတးဒီး ပမ့ၢ်ကွၢ်က့ၤ ဟီၣ်ခိၣ်ပိာ်မူလၢမုၢ်မဆါတနံၤအံၤ တၢ်သ့ၣ်တဖၣ်အံၤန့ၣ် ပမ့ၢ်ဆိကမိၣ်လၢပတၢ်ဆိကမိၣ်န့ၣ် တမ့ၢ်တၢ်နီတမံၤဘၣ်. နဃ့ၢ်ကၠိတသီလီၤ တဘၣ်နီတမံၤဘၣ်. ဘၣ်သနာ်က့န့ၣ် နဃ့ၢ်ကၠိတသီသနာ်က့ ဒ်တၢ်ကမၣ်အိၣ်အသိးန့ၣ် နဘၣ်တူၢ်လီၤ. အဃိသတးဒီး လၢမုၢ်ဂီၤဒီတနၣ်ရံၣ်န့ၣ် ပဒုးသ့ၣ်နီၣ်ထီၣ်လိာ်သကိးပသး လၢပတၢ်အိၣ်မူခါဆူမဲာ်ညါ လၢပကအိၣ်မူဒံးသ့ၣ်တဖၣ် လၢအိၣ်မူတ့ၢ်သ့ၣ်တဖၣ်ဒီး ပတတဲလၢၤဘၣ်. ဂ့ၤဂ့ၤတဂ့ၤဂ့ၤ ပလဲၤခီဖျိလၢကစၢ်ယွၤတၢ်ဆိၣ်ဂ့ၤအဃိသတးဒီး ပလဲၤခီဖျိဝံၤလံ. သနာ်က့န့ၣ် ပတၢ်အိၣ်မူလၢကဟဲဒံးသ့ၣ်တဖၣ်န့ၣ် ဂ့ၤဂ့ၤတဂ့ၤဂ့ၤဒီးတသ့လၢၤဘၣ်. ပကဘၣ်အိၣ်မူဒ်တၢ်ဘၣ်ယွၤသးအသိးလီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤဆိၣ်ဂ့ၤပှၤ လီၤလိၢ်လီၤလးမးလီၤ. တနံၤဘၣ်တနံၤ ပမ့ၢ်နၢ်ဟူ ပမ့ၢ်ထံၣ်ဘၣ် ပမ့ၢ်ထံၣ်ဘၣ်တၢ်လွဲၢ်သ့ၣ်တဖၣ် အကလုာ်ကလုာ်ဘၣ်သနာ်က့န့ၣ်ဒီး ယွၤစုစီဆှံန့ၣ် ဆှၢပှၤထီဘိတဘိယူၢ်ဃီ သူၣ်ဒဲဝးတရံးပှၤအဃိသတးဒီး ပအိၣ်မူဘၣ်သ့ ပအိၣ်မူဘၣ်န့ၢ်တုၤလၢဆၢကတီၢ်နၣ်ရံၣ်အဃိသတးဒီး ဒ်ကစၢ်ယွၤလိၣ်ဘၣ်အသိးန့ၣ် ပကအိၣ်မူ တီတီလိၤလိၤ ဒီးပကအိၣ်မူလၢတၢ်ဒိကနၣ်ဆၢက့ၤကစၢ်ယွၤကလုၢ်န့ၣ်, ဒီးလၢမုၢ်ဂီၤဒီတနၣ်ရံၣ် တၢ်ဒုးသ့ၣ်နီၣ်ထီၣ်လိာ်သကိးပသး လၢယွၤကလုၢ်တဘျီညါအံၤန့ၣ်, မ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပှၤကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤလၢခံကတၢၢ်န့ၣ်လီၤ. တၢ်ဘျုး. ပစံးဘျုးကစၢ်ယွၤဒိၣ်မးလၢတနံၤညါအံၤ, ခီဖျိလၢကစၢ်ယွၤဘၣ်အသး လၢပဝဲပကလဲၤတၢ်လၢတၢ်တီတၢ်လိၤ, တၢ်တီတီလိၤလိၤအဂီၢ်န့ၣ်, တနံၤညါယနာ်ကတၢၢ် မ့ၢ်ဝဲဒၣ်ပကွၢ်လီၤက့ၤမဲာ်ထံကလၤလီၤ. ဒီးပဝဲသ့ၣ်ကိးဂၤဒဲး ပမၤကမၣ်ဘူးတၢ်ကိးဂၤဒဲးလီၤ. ဒီးပမၤကမၣ်တၢ်လံအဃိန့ၣ် ပဝဲသ့ၣ်တဖၣ် ဆူညါပတမၤကမၣ်လၢၤဘၣ် ပတလီၢ်လၢပကိးလၢၤဘၣ်န့ၣ်, ဂၤမတၤမၤအၢၣ်လီၤတဘူၣ်ဘၣ်, တၢ်အိၣ်သးဖိ တဘျီဘျီပဘၣ်လဲၤကီဒံးလီၤ. အဃိန့ၣ် တနံၤညါအံၤဒ်ကစၢ်ကလုၢ်ကထါဒုး သိၣ်လိပဝဲသ့ၣ်တဖၣ်လၢပကမ့ၢ်ဖိသ့ၣ်တဖၣ် လၢဂဲၤဆၢထၢၣ်က့ၤ လၢကစၢ်ယွၤအဂီၢ်, တီတီလိၤလိၤ သုတမ့ၢ်ဒ်သိး အနၤနံၤစၤဖံရၤ လၢအဝဲသ့ၣ်တဖၣ် ဟံးန့ၢ်ခူသူၣ်တ့ၢ်တၢ်တဖိး လၢအဝဲသ့ၣ်အဂီၢ် ဒီးလဲၤဟ့ၣ်ဝဲဒၣ်ဒီးတၢ်အံၤခဲလၢာ်လီၤ. အဃိန့ၣ် မ့မ့ၢ်လီၤဒ်သိးမဲာ်ညါစိၤဆၢကတီၢ် ယဆိကမိၣ်ဝဲဒၣ်က့ၤပလီၤဃံၤသံကိးဂၤဒဲးလံ. အဃိန့ၣ် တနံၤညါအံၤ ကစၢ်ကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ဒီးတကးဒံးဘၣ် ပကလဲၤတၢ်လၢတၢ်ဒိကနၣ်ကစၢ်ကလုၢ်ကထါတဂီၤညါအံၤ ပဒိကနၣ်ဝံၤလံ ဒီးတၢ်ဒိကနၣ်န့ၣ် တကတၢၢ်လၢတၢ်ဒိကနၣ်ဘၣ်. မ့မ့ၢ်တခီ မ့ၢ်ဝဲဒၣ်တၢ်ကဘၣ်မၤထွဲအီၤအဂီၢ်အဃိန့ၣ် ပသးခု လၢကစၢ်ကလုၢ်ကထါ မ့ၢ်တၢ်လၢပနၢ်ဟူအီၤန့ၣ်ဒ်လဲၣ်. ဘၣ်ဆၣ်မ့ၢ်ပမူအီၤလၢပကလဲၤသကိးတၢ်အဂီၢ်ဒ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိပစံးဘျုးဘၣ်ပဒ့ခွါသရၣ်ရွှေ လၢတဂီၤညါအံၤတၢ်ဟ့ၣ်ခီဟ့ၣ်နီၤ ဒီးပဝဲသ့ၣ်တဖၣ်လၢနၢ်ဟူကစၢ်ကလုၢ်ကထါဒီးယွၤကွၢ်မုၢ်ကိးဂၤဒဲးစ့ၢ်ကီး, ပနာ်သပှၢ်ကတၢၢ်လၢမ့ၢ်ဝဲဒၣ် ကစၢ်ယွၤကလုၢ်ကထါနဲၣ်ပှၤ လၢပကလဲၤတၢ် ဒိကနၣ်တၢ်န့ၣ်ဂ့ၤန့ၢ်ဒံး တၢ်လုၢ်န့ၣ်လီၤ. စူၢ်တၢ် ဂ့ၤန့ၢ်သိဖးအသိ, သိဖးအသိန့ၣ် မ့ၢ်ဒၣ်ပှၤကဖှူဝဲဒၣ်စီၤပၤ, ပှၤလၢကကဲထီၣ်ဝဲဒၣ်ကစၢ်ခ့ပှၤသ့ၣ်တဖၣ်ဘၣ်တၢ်ဖှူအီၤလီၤ. ဘၣ်ဆၣ်နမ့ၢ်ဒိကနၣ်တၢ်န့ၣ် ဂ့ၤန့ၢ်ဒံး သိဖးအသိတခါန့ၣ်န့ၣ်လီၤ. အဃိန့ၣ်တနံၤအံၤ သးခု ဒီးပသးခုလၢပကလဲၤဘၣ်တၢ်ဒ်ကစၢ်ကလုၢ်ကထါနဲၣ်ပှၤအသိးအဃိန့ၣ်လီၤ. တနံၤညါအံၤန့ၣ် ပစံးဘျုးကစၢ်ဒိၣ်မး လၢဘူးဒီးပတံၤသရၣ်ဒိၣ် မီလ့, အဝဲဒၣ်တနံၤညါအံၤန့ၣ် ပှဲၤထီၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 76 ဂီၤ, အဝဲဒၣ် 76 ဂီၤနာ်က့ ဖျါစၢ်န့ၢ်ဝဲဒံး သူၣ်ဖှံသးညီ သူၣ်ခုသးခု, တနံၤညါအံၤန့ၣ် သဲသးကလဲၤမၤသး birthday လၢယ့ၣ်နံၤ, ဆိဒီးမုၢ်ဃုနံၤခဲက အဝဲကလဲၤမၤ birthday လၢယ့ၣ်နံၤ ဒီးတကးဒံးဘၣ် တနံၤညါအံၤလီၤ အဝဲအမါလၢမ့ၢ်ပညါသရၣ်မုၣ်လူဒံဖီန့ၣ် ဘၣ်လဲၤကွဲးမဲာ်ချံလၢဝ့ၢ်တကူၣ်, အဃိ တဂၤန့ၣ်ကလဲၤဒၣ် လံၤတပၤ တဂၤန့ၣ်ကလဲၤကွဲးမဲာ်ချံအဃိန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး ဆၢဂ့ၤဘၣ်ပတံၤသရၣ်ဒိၣ် ဒီးအမါသးဘိလၢကဘၣ်ကွဲးမဲာ်ချံတနံၤညါအံၤန့ၣ်လီၤ. ဒီးယနာ်ပပဒ့မုၣ်ဒံဒံ ဒူၣ်ဖိထၢဖိကျါ လၢတနံၤညါအံၤပှၤချုးန့ၢ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးအိၣ် အဃိန့ၣ် ပဆၢဂ့ၤဘၣ်စ့ၢ်ကီးဒူၣ်ဖိထၢဖိတဒူၣ်အံၤ ဒီးပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤသ့ၣ်တဖၣ် ပဆၢဂ့ၤဘၣ်အီၤ လၢကမ့ၢ်ဝဲဒၣ်နံၣ်အိၣ်ဖျဲၣ်လၢဟဲစိာ်တၢ်သးခုကိးဂၤဒဲးန့ၣ်လီၤ. ပကသ့ၣ်နီၣ်ဘါထုကဖၣ်ဖိခွါ Augustine အဝဲအိၣ်ဒၣ် 18 နံၣ်လီၤ. အဝဲဒၣ်အမိၢ်ဘါထုကဖၣ်ဒီးဘၣ်သကိးတၢ်ဒီးပှၤလီၤ. အဝဲ 18 နံၣ်လီၤ ဘၣ်ဆၣ်ဘၣ်ထီၣ်တၢ်ဆါဟံၣ်ကဒဲကဒဲလီၤ. အဃိပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒီးပမၤမူဒ့ဖီလၢမ့ၢ်ဒၣ် ပမၤမူခရံာ်အပူၤလၢဘၣ်ဒိဒီး အခးဘၣ်ဒိလၢစဲးန့ၣ် တၢ်ဘၣ်လီၤဘၣ်စးကမၤသး ဒီးပ calendar ဝါအမါ သ့ၣ်နီၣ်ဘါထုကဖၣ်အဝဲစ့ၢ်ကီး အခီၣ်ဘၣ်ဒိအံၤန့ၣ် ဘါထုကဖၣ်လၢအဂီၢ် လီၤဆီဒၣ်တၢ် သ့ၣ်နီၣ်ဘါထုကဖၣ် ပဒ့ခွါစ့လၢမူအပၢ်လၢ ပတံၤကၠၣ်သ့ၣ်နီၣ် ဘါထုကဖၣ်လၢအဝဲဒၣ်အဂီၢ် ဘၣ်ကွၢ်ဆၢၣ်မဲာ်ယံာ်ဖျ့တၢ်ဆူးတၢ်ဆါ အဃိန့ၣ် ပာ်နာ်ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. မ့ၢ်ဝဲဒၣ်ပဒ့ခွါသရၣ်စ့လွဲအပၢ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဘၣ်ဆူးဘၣ်ဆါ လၢထီၣ်တၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ, ဖံဝဲကၠံ အဝဲဒၣ်သးပှၢ်လံ ဘၣ်ထီၣ်တၢ်ဆါဟံၣ် ပသ့ၣ်နီၣ်ဘါထုကဖၣ်လၢအဂီၢ်, ဒ်န့ၣ်အသိး တလါညါအံၤ 25 သီ ပပဒ့မုၣ်သရၣ်မုၣ်အနူဖိ အဝဲဒၣ်စ့ၢ်ကီးကဆံးစၢ်ဝဲဒၣ်လီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, တဂီၤညါအံၤပဃ့ကညးလၢပညါတဘိဝဲဒၣ်ကဘါထုကဖၣ် လၢတၢ်ထုကဖၣ်အကလုာ်ကလုာ်, ဒီးတမ့ၢ်ထဲပညါကဘါတဂၤဘၣ်, ပဝဲသ့ၣ်တဖၣ်ပကဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပညါတဘိစ့ၢ်ကီးန့ၣ်တက့ၢ်. ခဲအံၤန့ၣ် ပကရူၢ်ဝဲဒၣ်ပမီထိ လၢအမ့ၢ်ဒၣ်ခံကွဲးနီၣ်တၢ် 7 အဆၢဖိ 14 ဝံၤဒီး ပကသးအံၤတၢ်ထုကဖၣ်တၢ်သးဝံၣ် ဒီးပကလဲၤဝဲဒၣ်လၢတဂၤဘၣ်တဂၤ တၢ်ချံးလီၤပသးလၢကစၢ်မဲာ်ညါ ဒီးပှၤလၢကတီခိၣ်ရိၣ်မဲပှၤညါတဘိ မ့ၢ်ဝံၤဒီးပကဆီၣ်ထွဲလၢဆူညါပသးခုသလ့ထီၣ်မဲာ် ဒီးယကဆိၣ်ဂ့ၤပလၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပၢတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ် ဃ့ဘါထုကဖၣ်သကိးလၢသးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်လုၢ်ပာ်ပှ့ၤပှၤ, ဒီးနဟ့ၣ်ကဒီးပှၤတၢ်ဆၢကတီၢ်လၢပကသုးဃီၤဘၣ်ပသးဆူနအိၣ်, ဒီးပာ်ဖှိၣ်ထီၣ်ပသးလၢသးတဖျၢၣ်ဃီအဃိလီၤ. ဖဲနုာ်ဆူနခီၣ်ထံးမဲာ်ညါ ပှဲၤဒီးတၢ်သဘျ့န့ၣ် ခီဖျိဒၣ်ကစၢ်ခရံာ်သးဘိအဃိလီၤ. အဃိသတးဒီးပစံးဘျုးနၤဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. ဒီးပပာ်ဖှိၣ်ထီၣ်ပသးအါဒံအါဂၤ လၢသရိာ်စိမိၤမုၢ်မ့ၢ်ဂ့ၤ, လၢထံတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ပပာ်ဖှိၣ်ထီၣ်ပသးလၢသးတဖျၢၣ်ဃီဒီး ပဃ့ကညးနၤလီၤ. ပၢ်စီဆှံယွၤဧၢ, ဆိကတၢၢ်ဝံသးစူၤ ပျၢ်ကွံာ်ယတၢ်သရူးတၢ်ကမၣ်, ပျၢ်ကွံာ်ပတၢ်သရူးတၢ်ကမၣ်ကိးဂၤဒဲး, ဒီးဝံသးစူၤတူၢ်လိာ်ဘၣ်ပတၢ်ဃ့ကညးနၤန့ၣ်တက့ၢ်. ပစံးဘျုးနၤဒိၣ်မးလၢတဂီၤညါအံၤ နကတိၤတၢ်ခီဖျိပဖိခွါသရၣ် မ့ၢ်စ့ၢ်ကီးလီၤ လၢပတၢ်အိၣ်မူအပူၤ ဒ်ပမ့ၢ်နဖိနလံၤအသိး ပကဘၣ်အိၣ်မူတီတီလိၤလိၤ, ဒီးခီဖျိလၢပအဲၣ်နၤ, ပမ့ၢ်နဖိဒီးပအဲၣ်နၤအဃိသတးဒီး နအဲၣ်ပှၤဒိၣ်န့ၢ်ပအဲၣ်နၤ, ဒီးပကဘၣ်ဒိကနၣ်နကလုၢ်ကထါ အိၣ်မူထွဲမၤထွဲတၢ်ဘၣ်နသးလၢပတၢ်အိၣ်မူအပူၤန့ၣ်လီၤ. နကတိၤတၢ်ခီဖျိပဖိခွါအဃိသတးဒီး ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလီၤ. မ့ၢ်နဖိခွါသးစၢ်တဂၤလၢ အၢၣ်လီၤသးလၢကမၤနၢၤတၢ်ဖံးတၢ်မၤန့ၣ်လီၤ. ဒီးမၤတ့ၢ်ဝဲလံ ဃုာ်ဒီးမိၢ်ပၢ်သ့ၣ်တဖၣ်လံ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢအတၢ်အိၣ်မူပူၤဆူညါ ဒ်အမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢအတၢ်အိၣ်မူပူၤ ကမ့ၢ်စ့ၢ်ကီးတၢ်ဃုထၢသပှၢ်ဖးဒိၣ်တဖျၢၣ်လၢမၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢနီၢ်ခိနီၢ်သးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢတဂီၤညါအံၤ ပအိၣ်ဒီးပသရၣ်ဒိၣ်လၢပၢၤန့ၢ်ပှၤလီၢ်ဆ့ၣ်နီၤ, ဒီးပဖိမုၣ်လၢဒ့န့ၢ်ပှၤတၢ်, ပဖိမုၣ်လၢကွၢ်န့ၢ်ပှၤစဲးဖီကဟၣ် ဒ်သိး line connection သ့ၣ်တဖၣ်ကဂ့ၤတကးဒံးဘၣ် ပဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤအဃိသတးဒီး ပစံးဘျုးနၤဒိၣ်မးလီၤ. အဝဲသ့ၣ်စ့ၢ်ကီးဟ့ၣ်လီၤအတၢ်လၢ်ဖိလၢအိၣ်ဝဲ ဒီးမၤလၤကပီၤနၤစ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲးလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ် ပခိၣ်ပနၢ်မိၢ်ပၢ်သရၣ်သမါ ဒီးသူၣ်က့သးပှၢ် တံၤသကိးသ့ၣ်တဖၣ် ဖိဒံဖိသၣ်သ့ၣ်တဖၣ် ကိးဒံကိးဂၤဒဲးလၢသုဘူးဃီၤသးဆူနအိၣ်လၢဆၢကတီၢ်ခဲအံၤ, ဆိၣ်ဂ့ၤဝဲသ့ၣ်ကိးဂၤဒဲး, တၢ်ဆၢကတီၢ်မ့ၢ်တဒ်သိး, တၢ်အိၣ်သးမ့ၢ်တဒ်သိး, ထံကီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢသးတဖျၢၣ်ဃီပာ်ဖှိၣ်ထီၣ်သးလီၤ. အဃိသတးဒီး ဆိၣ်ဂ့ၤဝဲသ့ၣ်ကိးဂၤဒဲး ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤ, တၢ်အိၣ်မူဆူညါကမ့ၢ်ပှၤသ့ၣ်တဖၣ်လၢ မၤလၤကပီၤနၤအါထီၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်ဘျုးဒိၣ်မးလၢနပာ်မူပာ်ဂဲၤပှၤ ဒီးပစံးဘၣ်နၤလၢတၢ်ဘျုးအဃိလီၤ. ဒီးပဃ့ပျၢ်ဘၣ်ဒံးပတၢ်ကမၣ်အဃိ တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ဆူညါပတၢ်အိၣ်မူ ပကကျဲးစၢးအိၣ်မူဒ်တၢ်ဘၣ်နသး အိၣ်ဒီးတၢ်ဒိကနၣ် မူထွဲမၤထွဲဒီးမၤလၤကပီၤနၤကသ့န့ၣ် ဝံသးစူၤပျဲနသးမုၢ်စီဆှံပၢပှဲၤပှၤ, ဒီးသိၣ်ပှၤ, ဒီးဒုးနဲၣ်ပှၤကျဲလၢပကဘၣ်ပိာ်, ဒီးပကမ့ၢ်ပှၤသ့ၣ်တဖၣ်လၢဒုးသးခုကစၢ်သးဘိန့ၣ် ဝံသးစူၤဘှီက့ၤပှၤ, ဒီးသိၣ်က့ၤပှၤ, ဒီးမၤစၢၤပှၤလၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မး လီၤပၢ်သးဘိယွၤဧၢ, ဖဲပအိၣ်ဘၣ်ဂ့ၤဂ့ၤ, ပအီၣ်ဘၣ်ဂ့ၤဂ့ၤ, ပမံဘၣ်ဂ့ၤဂ့ၤ အဆၢကတီၢ်ပသ့ၣ်နီၣ်ထီၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ထံကီၢ်တမုာ်ဘၣ်, တၢ်မုာ်တၢ်ခုၣ်တအိၣ်ဘၣ်, ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, ပမ့ၢ်အိၣ်လၢနပူၤ, နအိၣ်သကိးဒီးပှၤန့ၣ် တၢ်မုာ်တၢ်ခုၣ်ကအိၣ်ဝဲန့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢသ့မုၢ်လၢ်တၢ်လၢနၤ အိၣ်လၢနပူၤ, ဒီးကဒိးန့ၢ်တၢ်မုာ်တၢ်ခုၣ်လၢနီၢ်ခိနီၢ်သးအလၢပှဲၤကသ့အဂီၢ်န့ၣ် ဝံသးစူၤလုၢ်လီၤဘၣ်နတၢ်ဆိၣ်ဂ့ၤလၢ ပဝဲသ့ၣ်ပှၤနဖိနလံၤလၢစူၢ်နာ်နာ်နၤသ့ၣ်တဖၣ်အဂီၢ်, ဒီးလၢထံကီၢ်တဘ့ၣ်အံၤ ထံဖိကီၢ်ဖိသ့ၣ်တဖၣ်ခဲလၢာ်အဂီၢ်စ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ကညးနၤလီၤ. ပမၤမနုၤမးတသ့ဘၣ်, ပှၤကညီကူၣ်ထီၣ်ဖးလီၤတၢ်သ့ၣ်တဖၣ်စ့ၢ်ကီးတသ့ဘၣ်, ကဲထီၣ်လိၣ်ထီၣ်တသ့ဘၣ်, တၢ်ခဲလၢာ်န့ၣ်အိၣ်လၢနတၢ်ပၢအဖီလာ်, ဒီးတၢ်ခဲလၢာ်န့ၣ်အိၣ်လၢနစုပူၤလီၤ. နအိၣ်ဒီးနတၢ်ကတဲာ်ကတီၤ, နအိၣ်ဒီးနဆၢကတီၢ်ဒၣ်နဲလၢနကကတဲာ်ကတီၤတၢ်လၢ ပဝဲသ့ၣ်နဖိနလံၤသ့ၣ်တဖၣ်အဂီၢ်လီၤ. အဃိသတးဒီးပၢ်စီဆှံယွၤဧၢ, မၤစၢၤဘၣ်ဒ်သိး ပကအိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢနပူၤ, ဒီးပကသ့ဂံၢ်ထီၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် ပကသ့ဂံၢ်ထီၣ်တၢ်ဆိၣ်ဂ့ၤလၢပဒိးန့ၢ်သ့ၣ်တဖၣ်, ဒီးပကအိၣ်ဒီးတၢ်စံးဘျုးနၤ, ပကအိၣ်ပှဲၤဒီးတၢ်သးခုလၢနပူၤကသ့, လၢပဘူၣ်ထီၣ်ဘါထီၣ်ဘၣ်ဒံးနၤပှဲၤဒီးတၢ်သဘျ့အဃိ, ပကစံးဘျုးနၤကသ့န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ဆၢကတီၢ်ကဲကီခဲကိာ်ဂီၤ, ဒီးတၢ်ဆါသ့ၣ်တဖၣ်ဟဲထီၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ပှၤကညီအိၣ်ဒီး ပာ်ဂံၢ်ပာ်ဘါလၢကသံၣ်သရၣ်သ့ၣ်တဖၣ်လီၤ. ဒီးကသံၣ်သရၣ်သ့ၣ်တဖၣ်န့ၣ် ဒ်နဆိၣ်ဂ့ၤအဝဲသ့ၣ် နဟ့ၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့အသိးဒီး အဝဲသ့ၣ်စ့ၢ်ကီး ကူစါယါဘျါအသး, ကူစါယါဘျါပှၤဆါသ့ၣ်တဖၣ်ပှဲၤဒီးတၢ်အဲၣ်တၢ်ကွံပှဲၤဒီးတၢ်သူၣ်အိၣ်သးအိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပၢ်စီဆှံယွၤဧၢ, ပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိန့ၣ်လီၤ. အဃိသတးဒီး ပကျ့ထီၣ်ပမဲာ်ဆူနအိၣ်ကိးထီၣ်နၤ, ဒီးပအးလီၤကယဲၢ်ပှၤဆူးပှၤဆါသ့ၣ်တဖၣ်လီၤ. ပှၤလီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, တၢ်ဆူးတၢ်ဆါသ့ၣ်တဖၣ်န့ၣ် ပှၤကညီအဂီၢ်ဒုးလီၤပျံၤဒိၣ်မး, ဘၣ်ဆၣ်နဂီၢ်န့ၣ် တၢ်ကီတအိၣ်တၢ်နီတမံၤဘၣ်. အဃိသတးဒီး ပအးလီၤကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါသ့ၣ်တဖၣ် လၢနစုပူၤလီၤ. လီၤဆီဒၣ်တၢ်ပသ့ၣ်နီၣ်ထီၣ်ပသရၣ်မုၣ်အါမုၣ်, အဝဲစ့ၢ်ကီးဘါသီ chemo လီၤ. ဒီးပဖိမုၣ် စၢ်လီအဲၣ်စ့ၢ်ကီးဘါသီ chemo န့ၣ်လီၤ. ဒီးသရၣ်နါဘၢၣ်စ့ၢ်ကီးဘါသီ chemo န့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါယံာ်တ့ၢ်မးလံ, ဒီးပှၤဆူးပှၤဆါအဂၤသ့ၣ်တဖၣ်အိၣ်ဝဲဒၣ်အါမးလၢ ပယၢၤထီၣ်အမံၤတဘၣ်ဘၣ်. ထီဘိထီဘိပသရၣ်ဒိၣ်ကိးထီၣ်အဝဲသ့ၣ်အမံၤဒီးဆှၢထၢၣ်ဝဲ တဂၤတဂၤဆူနအိၣ်ဒီးပနာ်ဒီးပသ့ၣ်ညါလၢ နထံၣ်ဒီးနသ့ၣ်ညါခဲလၢာ်ဒီးနကမၤတၢ်လီၤလးလၢအဝဲသ့ၣ်အဂီၢ်လီၤ. အဃိသတးဒီးပၢ်စီဆှံယွၤဧၢ, ပဃ့ကညးနၤလီၤ. ဝံသးစူၤသးကညီၤ မၤစၢၤက့ၤအဝဲသ့ၣ်, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မၤစၢၤဘၣ်န့ၣ်တက့ၢ်. ပဖိခွါအဲၣ်ထူထီၣ်စ့ၢ်ကီးလၢ အဝဲဘၣ်သီဝဲဒၣ်တၢ်သွံၣ်တနၢၤနဲၣ်လီၤ, တလါတဘျီလီၤ, တဘျီဘျီဒုး သၢပျီလွံၢ်ပျီ, တဘျီဘျီန့ၣ်ယဲၢ်ပျီ, တုၤလီၤလၢယဲၢ်ပျီန့ၣ်လီၤ. အဃိသတးဒီးအနီၢ်ကစၢ်ဒၣ်ဝဲစ့ၢ်ကီး တဘျီတခီၣ်ကအိၣ်ဒီးတၢ်သူၣ်ဆံးသးဆံးတၢ်သးလီၤဘှါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သိး ကဘျုးက့ၤဘျါက့ၤဝဲ, ဒီးသွံၣ်လၢဒိးန့ၢ်ဝဲသ့ၣ်တဖၣ်စ့ၢ်ကီး ကကဲထီၣ်က့ၤတၢ်ဂံၢ်တၢ်ဘါခီဖျိကစၢ်အတၢ်အဲၣ်တၢ်သးကညီၤ, ဒီးပှၤလၢဟ့ၣ်အီၤ သွံၣ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုကသ့အဂီၢ်, သွံၣ်သ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဖိတၢ်ဃၢ်ကသ့အဂီၢ်န့ၣ် ပၢ်ဧၢ, မ့ၢ်ပတၢ်ဃ့ကညးနၤန့ၣ်လီၤ. ပသရၣ်မုၣ်အဲၣ်မူဖီစ့ၢ်ကီး အဝဲစ့ၢ်ကီးဘၣ်စ့ၢ်ကီးဒီးသွံၣ် cancer စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, သးကညီၤဒီးမၤဘျါဘၣ်က့ၤနဖိမုၣ်တဂၤအံၤ, ဒီးကကဲထီၣ်ဒၣ်ဝဲတၢ်အုၣ်သးဖးဒိၣ်လၢကစၢ်သးဘိအဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပှၤဆူးပှၤဆါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤဒုးလၢာ်အိၣ်လၢကလံၤညါပူၤအဃိသတးဒီး ဘၣ်ကွဲးကါဝဲအိၣ်, တနီၤနီၤဘၣ်အီကသံၣ်ဖီအိၣ်စ့ၢ်ကီးန့ၣ်လီၤ. တနီၤနီၤဒုး ဘၣ်သ့အကလံၤ တနံၤတဘျီအိၣ်ဝဲ, တနွံခံဘျီအိၣ်ဝဲ, တနွံသၢဘျီအိၣ်ဝဲစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်အဝဲသ့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် ပှၤကညီမ့ၢ်တနၢ်ပၢၢ်ခဲလၢာ်ဘၣ်ဆၣ်သနာ်က့ မ့ၢ်ဒၣ်နစုတၢ်ဘၣ်တ့ဒီးနတ့လီၤအဝဲသ့ၣ်လီၤ. အကလံၤသ့ၣ်တဖၣ်စ့ၢ်ကီး နတ့လီၤလီၤ. တၢ်ဘၣ်သးဒ်လဲၣ်န့ၣ် နထံၣ်ဒီးနသ့ၣ်ညါခဲလၢာ်လီၤ. အဃိသတးဒီးပၢ်စီဆှံယွၤဧၢ, သးကညီၤဒီးမၤဘျါဘၣ်က့ၤအဝဲသ့ၣ်, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါ, ကပာ်ဂံၢ်ပာ်ဘါလၢကစၢ်သးဘိ, ဒီးကအးလီၤတၢ်ခဲလၢာ်ကစၢ်သးဘိအစုပူၤ, ဒီးကအိၣ်ဒီးတၢ်သူၣ်မံသးမုာ် တၢ်နာ်အဂၢၢ်အကျၢၤကသ့, ဒီးကဘျါက့ၤဝဲ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီး ပဖိမုၣ်ကလံၤထူလီၤ. အဝဲအိၣ်လၢ USA လီၤ. ဒီးအဝဲန့ၣ်လၢ သးစၢ်လံၤလံၤန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ခိၣ်မူနၢ်မူ တၢ်စုခုၣ်ခီၣ်ခုၣ်သ့ၣ်တဖၣ်လီၤ. ဒီးအနီၢ်ကစၢ်ဆိကမိၣ်သးဝဲလီၤ. မ့ၢ်ထီၣ်ပှၢ်ဒီး တၢ်သ့ၣ်တဖၣ်န့ၣ် ကဟါမၢ်လီၤ သွံၣ်ထံကလဲလီၤအသးအဃိလီၤ. ဘၣ်ဆၣ်သနာ်က့ဒီး ခဲအံၤန့ၣ် အဖိအိၣ်ခံဂၤလံ ဒီးတယံာ်ဘၣ်ဒီးကအိၣ်ဖျဲၣ်အသီတဂၤလီၤ. ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါဝဲအံၤန့ၣ် တဘျါဒံးဘၣ် အိၣ်ဒံးဒၣ်အဖၢမုၢ်လီၤ. အဃိသတးဒီးပၢ်ယွၤဧၢ, ပဃ့ကညးနၤလီၤ. ဝံသးစူၤ မၤဘျါက့ၤပဖိမုၣ်တဂၤအံၤ, ကအိၣ်က့ၤဒီးတၢ်သူၣ်ခုသးခု, တၢ်စံးဘျုးနၤဖးဒိၣ်, တကးဒံးဘၣ် တယံာ်ဘၣ်ဒီးအဝဲကဆံးစၢ်န့ၢ်ဝဲအဖိသီတဂၤလီၤ. ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်ဒီးဖိ ကအိၣ်ကထံၣ်ဘၣ်လိာ်သးဂ့ၤဂ့ၤဘၣ်ဘၣ်, ကအိၣ်ဒီးတၢ်သးခုတၢ်စံးဘျုးနၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တဘျီဃီဃုာ်ဒီးပသ့ၣ်နီၣ်ထီၣ်မိၢ်လၢအိၣ်ဒီးဃုသးသ့ၣ်တဖၣ်ကိးဂၤဒဲးစ့ၢ်ကီးလီၤ. ပဖိမုၣ်အနူဖိ ကအိၣ်ဖျဲၣ် ကဆံးစၢ်န့ၢ် 25 သီခဲကၢၢ်န့ၣ် ကဆံးစၢ်န့ၢ်ဝဲလီၤ. အဃိသတးဒီး ပစံးဘျုးနၤလၢအဝဲအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ဆိၣ်ဂ့ၤအီၤ ကအိၣ်ဒီးတၢ်ဂံၢ်တၢ်ဘါတၢ်သူၣ်ခုသးခု, မိၢ်ဒီးဖိကထံၣ်ဘၣ်လိာ်အသးပှဲၤဒီးတၢ်သးခုတၢ်စံးဘျုးနၤကသ့န့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပဖိမုၣ်သရၣ်မုၣ်မူၡံအါ ဆံးစၢ်ဘၣ်ဂ့ၤဂ့ၤဘၣ်ဘၣ်ဒီး ထံၣ်ဘၣ်ဖိခွါလီၤအဲၣ်လီၤကွံ, မိၢ်စ့ၢ်ကီးအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤအဝဲသ့ၣ်လၢအတၢ်အိၣ်မူဆူညါ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဃုာ်ဒီး မိၢ်ပၢ်ဖံဖု ဒီပုၢ်ဝဲၢ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး သးအတၢ်ဆါသ့ၣ်တဖၣ်အိၣ်ဝဲဒၣ်လီၤ. တနီၤနီၤန့ၣ် နှလုံးအဆိုရှင် န့ၣ် တဘၣ်လီၢ်ဘၣ်စးဘၣ်, ဒိၣ်ဝဲတနီၤဆံးဝဲတနီၤ အဃိသတးဒီးလၢ အဝဲသ့ၣ်အတၢ်သးထီၣ်သးလီၤစ့ၢ်ကီး ကဲထီၣ်တၢ်ကီတၢ်ခဲ တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဒီး သွံၣ်ကျိအံၣ် သွေးကြောကျဉ် သ့ၣ်တဖၣ်လီၤ. အဃိသတးဒီး တၢ်ဘှံးတၢ်တီၤထီၣ်အဝဲသ့ၣ်သ့လၢတၢ်တမုၢ်လၢ်အပူၤ တဘျီတခီၣ်န့ၣ် ကဲထီၣ်တၢ်တံာ်တာ်လၢအဝဲသ့ၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ် ပသရၣ်မုၣ် သရၣ်မုၣ်မနါၡ့မိၣ် ဒီးသရၣ်မုၣ်ဆါလါမုၣ်စ့ၢ်ကီး ပသ့ၣ်ညါဘၣ်လၢ နှလုံးသွေးကြောကျဉ် အိၣ်စ့ၢ်ကီးလီၤ. ပသကိးမုၣ်အရတီစ့ၢ်ကီး နှလုံးသွေးကြောကျဉ် အိၣ်လီၤ. အဝဲအနှလုံးသွေးကြောန့ၣ် တမ့ၢ်ဘၣ်လီၢ်ဘၣ်စးဘၣ် က့ၤကူသးလၢအိၣ်ဖျဲၣ်ကတၢၢ်ကး အဃိသတးဒီး တၢ်ဘှံးအီၤန့ၣ် ထီၣ်အီၤဒၣ် တနးနးန့ၣ်လီၤ. အဃိသတးဒီး ပဃ့တၢ်လၢအဝဲသ့ၣ်အဂီၢ်လီၤ. ပှၤဂၤစ့ၢ်ကီးကအိၣ်ဝဲဒၣ်အါဂၤလီၤ. ဆိၣ်ဂ့ၤမၤစၢၤဘၣ်ဒ်သိးအဝဲသ့ၣ် သွံၣ်ကျိသ့ၣ်တဖၣ် ကဘၣ်လီၢ်ဘၣ်စးက့ၤခီဖျိကစၢ်အဘျုးအဖှိၣ် ဒီးအဝဲသ့ၣ်ကအိၣ်က့ၤဒီးတၢ်သးခုတၢ်စံးဘျုးနၤ ဖးဒိၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး မ့တမ့ၢ်ဘၣ် သူၣ်ကဒံသးကဒါ ဒီးတကးဒံးဘၣ်နၢ်ဟူတၢ်ထံၣ်တၢ်သ့ၣ်တဖၣ်န့ၣ်လီၤ. တၢ်ခံစိကမီၤဒိၣ်ဘၢအဝဲသ့ၣ် လၢကျဲဒ်လဲၣ်ဒ်ပတနၢ်ပၢၢ်ဘၣ်. ဆိၣ်ဂ့ၤမၤစၢၤဘၣ်ဒ်သိးအဝဲသ့ၣ်ကပူၤဖျဲးဒီးတၢ်ခံစိကမီၤသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢ အးလီၤသးလၢနစုပူၤရ့ဒီးနၤအါထီၣ်ခီဖျိတၢ်ထုကဖၣ်တၢ်ဖးလံာ်စီဆှံ, ဒီးမၤနၢၤတၢ်ခံစိကမီၤကသ့စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်နဖိနလံၤဒ်အံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနီၤနီၤန့ၣ်အိၣ်ဒီးတၢ်ဘၣ်ယိၣ်အဃိသတးဒီး အီၣ်တဘဲဘၣ်မံတန့ၢ်ဘၣ်အိၣ်စ့ၢ်ကီးဝဲဒ်န့ၣ်လီၤ. ပၢ်စီဆှံယွၤဧၢ, ဟီထီၣ်ကွံာ်တၢ်သူၣ်ကိၢ်သးဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်, ဒီးမၤမုာ်မၤခုၣ်က့ၤအဝဲသ့ၣ်, ကအိၣ်က့ၤဒီးတၢ်မံန့ၢ်, ကအိၣ်က့ၤဒီးတၢ်အီၣ်ဘဲ, ဒီးကအိၣ်က့ၤဒီးတၢ်သးခုတၢ်စံးဘျုးနၤကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်ပနၢ်ဟူဘၣ်ဒီး ပမၤစၢၤအဝဲသ့ၣ်တသ့ဘၣ်, သ့ဒၣ်တမ့ၢ်လၢပတဲအဝဲသ့ၣ်လီၤ. ပကဘါထုကဖၣ်လၢသုဂီၢ်, ဒီးသုဝဲစ့ၢ်ကီးဘါထုကဖၣ်လၢသုနီၢ်ကစၢ်အဂီၢ်, ဖးလံာ်စီဆှံ ရူးလံာ်စီဆှံ ဃ့တၢ်မၤစၢၤလၢကစၢ်ယွၤ, ကစၢ်ယွၤကမၤစၢၤသုလီၤ. မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လီၤ. နာ်က့ဒီးပှၤမၤမုာ်မၤခုၣ် ပှၤမၤဘျါက့ၤအဝဲသ့ၣ် အဂံၢ်ခီၣ်ထံးမ့ၢ်ကစၢ်သးဘိလီၤ. အဃိသတးဒီး ပၢ်စီဆှံယွၤဧၢ, သးကညီၤဒီးလုၢ်လီၤဘၣ်နတၢ်ဆိၣ်ဂ့ၤလၢ ပှၤဒ်န့ၣ်သ့ၣ်တဖၣ်အလိၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ် ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်, တနီၤနီၤဒုး ဟးက့ၤသ့အဃိ ပစံးဘျုးနၤလၢအဝဲသ့ၣ်ဟးက့ၤသ့ ဟူးက့ၤသ့ ဖဲ အကြၢးလီၤ. ဒီးပဆၢမုၢ်လၢ်လၢအဝဲသ့ၣ်ကဂ့ၤထီၣ်က့ၤဝဲ, ဟးက့ၤဝဲကသ့ဂ့ၤဂ့ၤဘၣ်ဘၣ် ကအိၣ်ဒီးတၢ်စံးဘျုးနၤဖးဒိၣ်ကသ့, တကးဒံးဘၣ်ပှၤလၢဘၣ်အိၣ်လၢလီၢ်မံခိၣ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ဒ်သိးအဝဲသ့ၣ်စ့ၢ်ကီး မ့ၢ်အိၣ်လၢလီၢ်မံခိၣ်ဘၣ်ဆၣ်သနာ်က့ဒီး ကအးလီၤအသးလၢကစၢ်အစုပူၤ ကဃ့တၢ်သးကညီၤလၢကစၢ်, ဒီးကဘျါက့ၤဝဲ ခီဖျိပှၤအါဂၤအတၢ်ထုကဖၣ်, အဝဲသ့ၣ်အနီၢ်ကစၢ်ဒၣ်ဝဲအတၢ်ထုကဖၣ်, ဒီးကမ့ၢ်တၢ်လၤကပီၤ လၢတၢ်မၤလၤကပီၤနၤဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပှၤဆူးပှၤဆါလၢကလံၤဘၣ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပထံၣ်ဘၣ်လၢပှၤဘၣ်ဆူးဘၣ်ဆါလၢသွံၣ်ဆၢဆံၣ်ဆၢသ့ၣ်တဖၣ် သွံၣ်ထီၣ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တမ့ၢ်ထဲသူၣ်က့သးပှၢ်ဘၣ်, သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး, ဖိဒံဖိသၣ်သ့ၣ်တဖၣ်စ့ၢ်ကီး, ဘၣ်ကွၢ်ဆၢၣ်မဲာ် သွံၣ်ဆၢဆံၣ်ဆၢတၢ်ဆါသ့ၣ်တဖၣ် သွံၣ်ထီၣ်တၢ်ဆါသ့ၣ်တဖၣ်လီၤ. ဟဲသးဒ်လဲၣ်ဒ်ပတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီးပၢ်ဧၢ, နထံၣ်သ့ၣ်ညါခဲလၢာ်ခဲဆ့လီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ်, ကဘျါက့ၤဝဲခီဖျိတၢ် ကကတီၤအသးလၢတၢ်အီၣ်တၢ်အီ, ဒီးကသံၣ်ကသီလၢအီဝဲသ့ၣ်တဖၣ် ကဘၣ်ဘျုးဘၣ်ဖှိၣ်, ဒီးကဒိးန့ၢ်တၢ်အဲၣ်တၢ်သးကညီၤလၢကစၢ်အအိၣ်, ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ကယဲၢ်နဖိနလံၤလၢ ကိးထီၣ်နၤလၢတူၢ်ဘၣ်ခီၣ်ဘၣ်တၢ်တမံၤလၢ်လၢ်သ့ၣ်တဖၣ်အဂီၢ်စ့ၢ်ကီး ဝံသးစူၤသးကညီၤဒီးလူလီၤဘၣ်က့ၤ တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်လၢအကြၢးဒီးအဝဲသ့ၣ် လၢအဝဲသ့ၣ်လိၣ်ဘၣ်ကိးခါဒဲး ကိးဒံကိးဂၤဒဲးအဂီၢ် သးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ကွဲးတၢ်ကါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဘၣ်ဒိဘၣ်ထံးအဃိ ပဖိမုၣ်က့ၣ်ခၣ်စီၤမ့ၢ်ဂ့ၤ, ပဖိမုၣ် မူဒ့ဖီမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါလီၤ. ဒီးပဖိဒိၣ်ခွါတဂၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးအဃိသတးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါစ့ၢ်ကီးန့ၣ်လီၤ. ပဆၢမုၢ်လၢ်လၢ တၢ်ကွဲးတၢ်ကါသ့ၣ်တဖၣ်န့ၣ် သုတမ့ၢ်တၢ်ဒိၣ်ဒိၣ်မုၢ်မုၢ်တဂ့ၤ. မ့မ့ၢ်တခီ ကစၢ်ယွၤကဆိၣ်ဂ့ၤဝဲသ့ၣ်ဒီး တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးက့ၤ တကးဒံးဘၣ် ပှၤတနီၤနီၤစ့ၢ်ကီး ခီဖျိလၢဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါအဃိသတးဒီး တၢ်လၢာ်ဘူၣ်လၢာ်စ့ၤအိၣ်ဝဲဒၣ်အါမးဒီး အဝဲသ့ၣ်စ့ၢ်ကီးအိၣ်ဒီးတၢ်ကိၢ်တၢ်ဂီၤဘၣ်ဃးလၢတိစ့အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဃ့ကညးနၤလီၤ. ပှၤဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီး သုကျဲၤဘၣ်က့ၤတၢ်အဂ့ၤကတၢၢ်, တၢ်ခဲလၢာ်န့ၣ်ကဘၣ်လီၢ်ဘၣ်စး, ဒီးတၢ်ခဲလၢာ်န့ၣ်ကမ့ၢ်ဒၣ်ဝဲ တၢ်သးခုလၢအဝဲသ့ၣ်အဂီၢ်ဒီး ကမ့ၢ်ပှၤသ့ၣ်တဖၣ်လၢစံးဘျုးနၤလၢနမၤတၢ်လီၤလးလၢအဝဲသ့ၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်ညါဘၣ်လၢမူဒ့ဖီဒုး ကွဲးသးဝံၤလံဒီးတနံၤအံၤဘၣ်သ့ၣ်သ့ၣ်ခဲက့ၤတုၤန့ၣ်လီၤ. အဃိသတးဒီးပၢ်ဧၢ, ပစံးဘျုးနၤလၢကွဲးကါဘၣ်ဝဲသးဂ့ၤဂ့ၤဘၣ်ဘၣ်, ဒီးမ့ၢ်ဟဲက့ၤလၢကျဲဒီတဘိန့ၣ် ဆှၢက့ၤအီၤ ပူၤဖျဲးဒီးတၢ်ကီတၢ်ခဲ ဒီးကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ကအိၣ်ဘှံးအိၣ်သါဘၣ်လၢဟံၣ်ဃီ, ဒီးပူၤလီၢ်ပူၤကျဲသ့ၣ်တဖၣ်န့ၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်မူသီဖီအမိၢ်စ့ၢ်ကီးလီၤ. ကွဲးကါအသးဝံၤလံ, ဘၣ်ဆၣ်သနာ်က့ဒီး တၢ်လိၣ်စ့ၢ်ကီးတၢ်ဂံၢ်တၢ်ဘါလၢကစၢ်သးဘိန့ၣ်လီၤ. ဝံသးစူၤမၤဘျါဘၣ်က့ၤအီၤ, ဟ့ၣ်က့ၤအီၤ နီၢ်ခိအဂံၢ်ဘါသးအဂံၢ်ဘါ ဒီးမၤမုာ်ထီၣ်က့ၤအီၤ, ဒီးကမ့ၢ်ပှၤတဂၤလၢစံးဘျုးက့ၤကစၢ်သးဘိဒိၣ်ဒိၣ်မုၢ်မုၢ်ကသ့စ့ၢ်ကီးန့ၣ် မ့ၢ်ပတၢ်ဆှၢထီၣ်ပဖိမုၣ်တဂၤအံၤလၢနအိၣ်န့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနအဲၣ်ပှၤ, ဒီးနပာ်မူပာ်ဂဲၤပှၤ, ဒီးပဃ့ဘါထုကဖၣ်ဘၣ်တၢ်ဒ်လၢနအိၣ်, ဒီးပဃ့ဘၣ်တၢ်ဒ်လၢပှၤဂၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ပှၤဂံၢ်စၢ်ဘါစၢ်လီၤ. ပသးလီတၢ်န့ၣ် ပဃ့တၢ်လီၤ. ဘၣ်ဆၣ်သနာ်က့ဒီး ပအၢၣ်လီၤတၢ်ဘၣ်နသးလီၤ. နထံၣ်ဒီးနသ့ၣ်ညါတၢ်လၢပလိၣ်တၢ်လၢအကြၢးဒီးပှၤသ့ၣ်တဖၣ်ဒီး ပနာ်လၢနကဟ့ၣ်လီၤပှၤလၢတၢ်လၢအကကီၣ်ဒီးပှၤအကြၢးဒီးပှၤ, ဒီးလၢအဆၢကတီၢ်ဒၣ်ဝဲအဃိသတးဒီး ပအၢၣ်လီၤတၢ်ဘၣ်နသးလီၤ. မၤစၢၤပှၤဒ်သိးပကအိၣ်ဒီးတၢ်နာ်အဂၢၢ်ကျၢၤလၢနပူၤ, ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်အဂ့ၤလၢနအိၣ်, ဒီးပကဒိးန့ၢ်တၢ်အဂ့ၤသပှၢ်ကတၢၢ်န့ၣ် ပကနာ်လီၤတံၢ်လီၤဆဲးကသ့န့ၣ် ဝံသးစူၤဟ့ၣ်ပှၤတၢ်ဂံၢ်တၢ်ဘါအလၢအပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤအံၤစ့ၢ်ကီး ပစံးဘျုးနၤလၢပအိၣ်ဒီးနဖိနလံၤအါဒံအါဂၤလၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအနံၤအသိးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါဘၣ် ဖိလံၤသ့ၣ်တဖၣ်, ခိၣ်နၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်လၢဒိးန့ၢ်ဘၣ် နနံၤအိၣ်ဖျဲၣ်ဆၢက့ၤတနံၤအံၤ ကိးဒံကိးဂၤဒဲး, ကအိၣ်ဒီးတၢ်သူၣ်ခုသးခု, ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးကစံးဘျုးနၤလၢအမုၢ်နံၤမုၢ်သီအဃိ, ဒီးကအးလီၤမုၢ်နံၤမုၢ်သီလၢကဟဲသ့ၣ်တဖၣ်လၢနစုပူၤ, က အိၣ်ဒီးတၢ်စံးဘျုးစံးဖှိၣ်နၤ ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပဃ့တၢ်လၢပသရၣ်ဒိၣ်မီလ့အဂီၢ်န့ၣ်လီၤ. အဝဲတညါအံၤပှဲၤထီၣ်ဝဲဒၣ် 76 နံၣ်, ဒီးပသ့ၣ်ညါဘၣ်လၢကမၤတၢ်အိၣ်ဖျဲၣ်ဆၢက့ၤ တၢ်သူၣ်ခုသးခုလၢယံာ်နံၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အီၤလၢတၢ်သုးတၢ်ကျဲၤခဲလၢာ်ခဲဆ့ ကလဲၤသးဂ့ၤဂ့ၤဘၣ်ဘၣ်ဒီး ကစံးဘျုးဘၣ်နၤဖးဒိၣ်ဖးဒိၣ်ကသ့အဂီၢ်, ကအိၣ်ဒီးတၢ်သးခုဒီးပှၤလၢသးခုဃုာ်ဒီးအီၤခဲလၢာ်ကသ့အဂီၢ်, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီန့ၣ် ဆိၣ်ဂ့ၤမၤစၢၤဘၣ်အီၤ, ဒီးခါဆူညါမုၢ်နံၤမုၢ်သီ ဒ်အမ့ၢ်နပှၤဃုထၢဖိတဂၤအသိးဒီး ကမၤဘၣ်ဒံးတၢ်သးခုကစီၣ် ကမၤလၤကပီၤဘၣ်ဒံးနၤ ဒိၣ်ဒိၣ်မုၢ်မုၢ်လၢအတၢ်အိၣ်မူကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်အီၤ, ဒီးဟံၣ်ဖိဃီဖိ ဒီးပသရၣ်မုၣ် ဒီးဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢပသရၣ်မုၣ်လုၢ်ဒံဖီစ့ၢ်ကီး ကဘၣ်လဲၤကွဲးအမဲာ်ချံလၢဝ့ၢ်တကူၣ်န့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်ပသရၣ်မုၣ်လၢအတၢ်လဲၤ ဒီးတၢ်ကွဲးတၢ်ကါမဲာ်ချံ တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, ဒီးကဝံၤဝဲ, ဒီးကဘျါက့ၤဝဲ, ဒီးကထံၣ်တၢ်ဂ့ၤဂ့ၤဘၣ်ဘၣ်, ဒီးကဟဲက့ၤဘၣ်ဝဲပှဲၤဒီးတၢ်သးခု ပှဲၤဒီးတၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆှၢထီၣ်ပသရၣ်မုၣ်တဂၤအံၤလၢနစုပူၤလီၤ. ဒီးပဖိခွါ Augustine စ့ၢ်ကီး ပဃ့တၢ်လၢအဂီၢ်လီၤ. အဝဲအိၣ် 18 နံၣ်လီၤ. ဘၣ်ဆၣ်သနာ်က့ဒီး တၢ်ဆူးတၢ်ဆါအိၣ်အဃိသတးဒီး ဘၣ်ထီၣ်တၢ်ဆါဟံၣ်တနဲနဲန့ၣ်လီၤ. ပၢ်ဧၢ, တၢ်ဆူးတၢ်ဆါသ့ၣ်တဖၣ်လၢအအိၣ်ပူၤန့ၣ် နထံၣ်ဒီးနသ့ၣ်ညါခဲလၢာ်လီၤ. ဝံသးစူၤမၤဘျါဘၣ်က့ၤဖိခွါဖိတဂၤအံၤ, ဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒီး မိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် ကသးခုဒီးစံးဘျုးနၤဖးဒိၣ်ဖးဒိၣ်ကသ့အဂီၢ်, အနီၢ်ကစၢ်ဒၣ်ဝဲစ့ၢ်ကီး ကမ့ၢ်ပှၤတဂၤလၢစံးဘျုးနၤ ပာ်ဒိၣ်နၤ ဒီးလဲၤတၢ်ဒီးနၤလၢအတၢ်အိၣ်မူဆူညါကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး ပသရၣ်စံလွဲအပၢ်လီၤ. မၤဒိးန့ၢ်ဘၣ်ဝဲယံာ်ဖျ့တၢ်ဆါလီၤ. ပၢ်စီဆှံယွၤဧၢ, ပဃ့တၢ်လၢ ပၢ်တဂၤအံၤအဂီၢ်စ့ၢ်ကီးန့ၣ်လီၤ. အနီၢ်ကစၢ်ဒၣ်ဝဲစ့ၢ်ကီး ကဃ့တၢ်လၢနၤန့ၣ် ပနာ်ဒီးပသ့ၣ်ညါလီၤ. ဝံသးစူၤသးကညီၤဒီးမၤဘျါဘၣ်က့ၤအီၤ, ဒိကနၣ်အကစၢ်ထဲတဂၤအတၢ်ဃ့လၢတၢ်ကစုဒုအပူၤ, ဒီးဝံသးကညီၤဒိကနၣ်ဘၣ်ပတၢ်ထုကဖၣ်လၢအဂီၢ်, ဒီးဝံသးစူၤမၤဘျါဘၣ်က့ၤအီၤန့ၣ်တက့ၢ်. ဟံၣ်ဖိဃီဖိကအိၣ်က့ၤဒီးတၢ်သးခုတၢ်စံးဘျုးနၤဖးဒိၣ်ကသ့အဂီၢ်, ဝံသးစူၤသးကညီၤမၤတၢ်လီၤလးစ့ၢ်ကီးန့ၣ်တက့ၢ်. ဒီးပဖံဝဲကၠံစ့ၢ်ကီး ဘၣ်ထီၣ်တၢ်ဆါဟံၣ်န့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤက့ၤအီၤ, ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤဘျါက့ၤကယဲၢ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့, ဒီးကအိၣ်ဒီးတၢ်စံးဘျုးနၤ ကအိၣ်ဒီးတၢ်သးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးဘၣ်နၤလၢ ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢထံလီၢ်ကီၢ်ပူၤမ့ၢ်ဂ့ၤ လၢထံဂၤကီၢ်ဂၤသ့ၣ်တဖၣ်အါမးန့ၣ်လီၤ. ဒီးအိၣ်စ့ၢ်ကီးဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးပှၤမၤတၢ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး တချုးလၢစးထီၣ်တၢ်ဖံးတၢ်မၤန့ၣ် ဘူၣ်သကိးဘါသကိးတၢ်ဒီးပှၤ ဒီးအးလီၤအတၢ်ဖံးတၢ်မၤသ့ၣ်တဖၣ်လၢနစုပူၤလီၤ. တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤနၤအဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်အစုတၢ်ဖံးတၢ်မၤသ့ၣ်တဖၣ်, ဆိၣ်ဂ့ၤဘၣ်တၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ဒီးကမ့ၢ်ဝဲဒၣ်တၢ်မၤလၤကပီၤနၤ, ဒီးအဝဲသ့ၣ်စ့ၢ်ကီးကအိၣ်ဒီးတၢ်သးခု, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်စံးဘျုးစံးဖှိၣ်နၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ်ပဖိခွါ Sunday Two ဒီးစီၤကသွံဒံဖီ, အဝဲသ့ၣ်န့ၣ် လဲၤဖံးလဲၤမၤတၢ်လၢယိၤကီၢ်လီၤ. အိၣ်ဒီးဟံၣ်ဃီသ့ၣ်တဖၣ်လီၤ. ပၢ်စီဆှံယွၤဧၢ, ဘၣ်ဆၣ်သနာ်က့ဒီး ခီဖျိလၢမုၣ်ကီၤလံၢ်အတၢ်လ့ပစီသ့ၣ်တဖၣ်မၤနၢၤအီၤအဃိသတးဒီး အဝဲသ့ၣ်န့ၣ် အဲၣ်ဒိးယူထဲးထီၣ်အသးဒီးလိၣ်ဘၣ်တၢ်ဂံၢ်တၢ်ဘါလၢကစၢ်အအိၣ်န့ၣ်လီၤ. အဝဲသ့ၣ်မၤဒၣ်အတၢ်တသ့ဘၣ်. အဃိသတးဒီးပၢ်ဧၢ, ပဃ့ကညးနၤလီၤ. အဝဲသ့ၣ်အဲၣ်ဒိးလၢကစၢ်ကထုးထီၣ်က့ၤအီၤလၢမုၣ်ကီၤလံၢ်အတၢ်လ့ပစီတခါအံၤန့ၣ်လီၤ. ဘၣ်ဃးလၢတၢ်လ့ပစီ ဘၣ်ဃးလၢတၢ်မုၢ်ဖံးမုၢ်ညၣ်သ့ၣ်တဖၣ်မ့ၢ်ဂ့ၤ, တၢ်လၢတဘၣ်တပိၤသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ ပၢ်စီဆှံယွၤဧၢ, ပဃ့တၢ်လၢနၤလီၤ. ဝံသးစူၤ ထုးထီၣ်ကွံာ်ဖိခွါခံဂၤအံၤ လၢတၢ်အီၣ်တၢ်အီမ့ၢ်ဂ့ၤ, တၢ်မုၢ်ဖံးမုၢ်ညၣ်မ့ၢ်ဂ့ၤအပူၤ, ဒီးဒ်အမ့ၢ်ပှၤသ့ၣ်တဖၣ်လၢအဲၣ်ဒိးယူထဲးထီၣ်အသးဒီးပီၢ်ယၢ်လီၤအသိးန့ၣ် ဝံသး စူၢ်အုၣ်က့ၤခီၣ်က့ၤအိၣ်ဝဲသ့ၣ်, ဒီးကမ့ၢ်က့ၤတၢ်သူၣ်ခုသးခုလၢအနီၢ်ကစၢ်ဒၣ်ဝဲအဂီၢ်, ကမ့ၢ်က့ၤတၢ်သူၣ်ခုသးခုလၢဟံၣ်ဖိဃီဖိသ့ၣ်တဖၣ်အဂီၢ်ခဲလၢာ်ခဲဆ့န့ၣ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤအဒိၣ်ကတၢၢ်လၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်တဖုအံၤမ့ၢ်တၢ်အိၣ်ဖှိၣ်တဖုလၢမၤလၤကပီၤနၤ တဂၤဒီးတဂၤလၢအသနၢၣ်ဒၣ်ဝဲစးထီၣ်လၢပသရၣ်ဒိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်, ဒီးသရၣ်သရၣ်မုၣ်လၢမၤသကိးတၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်, ဒီးတၢ်အိၣ်ဖှိၣ်ဖိ ဒူၣ်ဖိထၢဖိ မိၢ်ပၢ်ဖိလံၤသ့ၣ်တဖၣ် ကိးဒံကိးဂၤဒဲးအဃိသတးဒီး အိၣ်ဒီးတၢ်လဲၤထီၣ်လဲၤထီ, အိၣ်ဒီးတၢ်မူထီၣ်ဂ့ၤထီၣ်, ဒီးပစံးဘျုးနၤဒိၣ်မးလၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖုအံၤအပူၤလီၤ. ပသရၣ်ဒိၣ်အနီၢ်ကစၢ်ဒၣ်ဝဲ မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီးပာ်စီဆှံအသး, ဒီးမၤတၢ်ဖံးတၢ်မၤလၢနဘီနမုၢ်အီၤလၢာ်သးအသိးဒီး နပာ်ထီၣ်ထီအီၤ, ဒီးနဟ့ၣ်အီၤတၢ်ထံၣ်လၢအထီ, နဟ့ၣ်အီၤတၢ်သ့ၣ်ညါလၢအဟဲလၢနအိၣ်, ဒီးနဟ့ၣ်အီၤ နဒုးသ့ၣ်ညါအီၤတၢ်လၢဘၣ်နသးသ့ၣ်တဖၣ်အဃိသတးဒီး ပစံးဘျုးနၤလၢပအိၣ်ဒီးသရၣ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ဒ်နသုတ့ၢ်အီၤ နဆိၣ်ဂ့ၤတ့ၢ်အီၤအသိး ပၢ်စီဆှံယွၤဧၢ, ခါဆူညါမုၢ်နံၤမုၢ်သီစ့ၢ်ကီး လၢကစၢ်အလၤကပီၤကဖျါထီၣ်အဂီၢ်န့ၣ် သုဘၣ်အီၤဒိၣ်ဒိၣ်မုၢ်မုၢ်, ဒီးဒ်ဟ့ၣ်လီၤသးအသိးဒီး နပာ်လုၢ်ပာ်ပှ့ၤအီၤ နပာ်ထီၣ်ထီအီၤအသိးန့ၣ် အဝဲအတဲာ်အတီၤထီ ဒီးအတီလၢအထီန့ၣ် သုတလီၤတဂ့ၤ, မ့မ့ၢ်တခီကထီထီၣ်ရုၢ်ရုၢ်လၢတၢ်မၤလၤကပီၤကစၢ်သးဘိအဘီအမုၢ်အဂီၢ် ကသ့အဂီၢ်, ဒီးခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီး အတီၤကထီထီၣ် ထီထီၣ်ရုၢ်ရုၢ် သုတအိၣ်ဒီးတၢ်ဆံးလီၤစၢ်လီၤတဂ့ၤ, မ့မ့ၢ်တခီ ကအိၣ်ဒီးတၢ်မၤလၤကပီၤနၤဖးဒိၣ်လၢဟီၣ်ခိၣ်ဒီဘ့ၣ်ညါပှၤကထံၣ် ဒ်ပှၤထံၣ်တ့ၢ်လံအသိးဒီး တၢ်ကပီၤန့ၣ် ကဒိၣ်ထီၣ်ဝဲဒၣ်တဆီတဆီ ကသ့အဂီၢ်စ့ၢ်ကီးန့ၣ် ပအးလီၤခရံာ်တၢ်အိၣ်ဖှိၣ်တဖုအံၤ ဒီးပအးလီၤပပှၤကွၢ်သိလၢနစုပူၤစ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီး သရၣ်မုၣ်လၢဆၢထၢၣ်သဃဲၤဒၢးအီၤ ဒီးဖိမါသ့ၣ် ဖိမုၣ်ဖိခွါခံဂၤ ဒီးမိၢ်ပၢ်ခံခီယာ်ဘးစ့ၢ်ကီး ဒီးပုၢ်ဝဲၢ်ခံခီယာ်ဘးစ့ၢ်ကီးလီၤ. မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. ဒီးပသရၣ်မုၣ်ဟ့ၣ်လီၤဆၢကတီၢ်လၢတၢ်မၤစၢၤတၢ် လၢဘီမုၢ်တၢ်သးခုကစီၣ်အဂီၢ်တကးဒံးဘၣ် ဘၣ်အံးထွဲကွၢ်ထွဲဖိမုၣ်ဖိခွါခံဂၤ ဒီးဘၣ်ကွၢ်ထွဲဟံၣ်ပူၤဃီပူၤ ဘၣ်သုးကျဲၤတၢ်လၢတမံၤတပီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အိၣ်ဒီးမူဒါအါမးလီၤ. ဘၣ်ဆၣ်မၤပှဲၤဝဲလၢလၢပှဲၤပှဲၤအဃိ ပစံးဘျုးနၤလီၤ. အိၣ်ဒီးမိၢ်ပၢ်သးပှၢ်သၢဂၤစ့ၢ်ကီးန့ၣ်လီၤ. ဒီးပသရၣ်မုၣ်ဟဲလံနၤ မ့ၢ်ပှၤတဂၤလၢ မၤလၤကပီၤနၤလၢတၢ်ဒ့ထီဘိတဘိယူၢ်ဃီလီၤ. လၢသးပှၢ်ဆၢကတီၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးပသရၣ်ကၠိစဲး ဒီးတကးဒံးဘၣ် ပသရၣ်ဒိၣ်အမိၢ်လၢအိၣ်လၢဟီၣ်ကတၢၢ်စ့ၢ်ကီး မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ ဖံလုၢ်ဒိၣ်ပှ့ၤဒိၣ်တဂၤလီၤ. ပၢ်စီဆှံယွၤဧၢ, အဝဲဟ့ၣ်လီၤသးလၢနဘီနမုၢ်အဂီၢ်ဒိၣ်ဒိၣ်မုၢ်မုၢ် ဒီးလုၢ်ဒိၣ်ထီၣ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်က့ၤအိၣ်လၢ ဟီၣ်ကတၢၢ် ကအိၣ်ဒီးဖိလံၤသ့ၣ်တဖၣ် ဘူးတံၢ်သ့ၣ်တဖၣ် ပှဲၤဒီးတၢ်သူၣ်ခုသးခု ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သး ဒီးကထုးစုနဲၣ်ကျဲဒံးဖိလံၤသ့ၣ်တဖၣ်လၢကစၢ်အကျဲမ့ၢ်ကျဲတီကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ် လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်သရၣ်ဟ့ၣ်သါစ့ၢ်ကီးလီၤ. ဒီးအိၣ်ဝဲဒီးတၢ်သူၣ်ခုသးခုလၢဒိးန့ၢ်ဘၣ်ဖိခွါလုၢ်ဒိၣ်ပှ့ၤဒိၣ်လၢနဟ့ၣ်အီၤအဃိလီၤ. ဆိၣ်ဂ့ၤသရၣ်ဟ့ၣ်သါ ဒီးသရၣ်မုၣ်မူၡံအါ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်ပှၤထဲးဂံၢ်ထဲးဘါသ့ၣ်တဖၣ်လီၤ. မ့ၢ်ပှၤသးစၢ်သ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်လၢလၢပှဲၤပှဲၤ ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးသုဘၣ်အီၤဝဲသ့ၣ်လၢနဘီနမုၢ်အဂီၢ် ဒိၣ်ဒိၣ်မုၢ်မုၢ်လၢခါဆူညါမုၢ်နံၤမုၢ်သီလၢကဟဲသ့ၣ်တဖၣ် ဟ့ၣ်ဘၣ်ဝဲသ့ၣ်တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိအိၣ် ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဖိမုၣ်ဖိဒီးဖိခွါဖိ သီသံၣ်ဘှဲလၢနဟ့ၣ်အီၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်အမ့ၢ်တၢ်ဆိၣ်ဂ့ၤဖးဒိၣ်ဒီးတၢ်သူၣ်ခုသးခုလၢ ဖံဖု ပုၢ်ဝဲၢ်သ့ၣ်တဖၣ်အဂီၢ်အသိး ဖိခွါဖိဂ့ၤ ဖိမုၣ်ဖိဂ့ၤ တၢ်ဒိၣ်ထီၣ် ကအိၣ်ဒီးတၢ်ဃံတၢ်လၤလၢယွၤဒီးပှၤကညီအမဲာ်ညါ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကမၤလၤကပီၤနၤ ဃုာ်ဒီးဟံၣ်ဖိဃီဖိခဲလၢာ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ် သူၣ်က့သးပှၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်တီခိၣ်ရိၣ်မဲတ့ၢ်လံ ဒီးတုၤလၢမုၢ်မဆါတနံၤအံၤအဖိဆၢသ့ၣ်တဖၣ် အဝဲသ့ၣ်မၤတၢ်လၢနဘီနမုၢ်အဂီၢ် ဖဲတၢ်သ့အိၣ်ဒီးအီၤလီၤ. လိၣ်ဘၣ်တၢ်နီၢ်ခိအဂံၢ်အဘါ နီၢ်သးအဂံၢ်အဘါစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဟ့ၣ်ဆူၣ်ထီၣ်အဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ ကအိၣ်ဒီးတၢ်သးခုလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးတၢ်အိၣ်ဖှိၣ်လၢအဝဲသ့ၣ်မၤတ့ၢ်ဝဲန့ၣ် လဲၤထီၣ်လဲၤထီ ဒီးမူထီၣ်ဂ့ၤထီၣ်အဃိသတးဒီး အဝဲသ့ၣ်ကအိၣ်ဒီးတၢ်သးခုတၢ်သူၣ်မံသးမုာ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. မိၢ်ပၢ်သူၣ်က့သးပှၢ်လၢ အိၣ်ဒီးတၢ်နီၢ်ခိတၢ်ဂံၢ်စၢ်ဘါစၢ်ဒီး ဟဲတတုၤလၢတၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဟ့ၣ်ဆူၣ် ဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဆိၣ်ဂ့ၤဖိလံၤသ့ၣ်တဖၣ် လၢအံးထွဲကွၢ်ထွဲအဝဲသ့ၣ် ကအိၣ်ဒီးတၢ်အဲၣ်တၢ်ကွံ တၢ်သူၣ်စူၤသးစူၤ ဒီးတၢ်သူၣ်ခုသးခုလၢအံးကွၢ်ဘၣ်မိၢ်ပၢ်သးပှၢ်သ့ၣ်တဖၣ်အဃိစ့ၢ်ကီး ဆိၣ်ဂ့ၤဘၣ်အဝဲသ့ၣ်န့ၣ်တက့ၢ်. ပၢ်စီဆှံယွၤဧၢ, မိၢ်ပၢ်တနီၤလၢဟဲစ့ၢ်ကီးအိၣ်ဒီးတၢ်လီၢ်တၢ်ကျဲလၢ တၢ်အိၣ်ဖှိၣ်သရၣ်ကျဲၤဃာ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်မၤစၢၤ ဒီးကဲထီၣ်လီၤထီၣ်အသးအိၣ်စ့ၢ်ကီးလၢသးပှၢ်သ့ၣ်တဖၣ်ကအိၣ်ဝဲအဒၢး ကဘါဘၣ်ကစၢ်သးဘိ ပှဲၤဒီးတၢ်သးခု ပှဲၤဒီးတၢ်ဘှ့ၣ်တၢ်ဘှီၣ်အဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သးပှၢ်လၢဟဲဘါယွၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်မံသးမုာ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်အပူၤ အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ဒီးကယဲၢ် ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤ ကိးဒံကိးဂၤဒဲး လၢဟဲအိၣ်ကဒုဝဲအိၣ်စ့ၢ်ကီး ဒီးလၢအိၣ်တပူၤလၢ်လၢ် မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်ဒီး ဟ့ၣ်လၢအလီၢ်အကျဲ တၢ်လီၢ်လၢအလီၢ်ဟိသ့ၣ်တဖၣ်န့ၣ် အဝဲသ့ၣ်မၤပှဲၤဝဲထီဘိ ဒီးပထံၣ်ဘၣ် ဒီးပသးခု ဒီးပစံးဘျုးနၤ ဒီးပရ့လိာ်ဘၣ်ပသးဒ်သိး ဟံၣ်ဖိဃီဖိတဒူၣ်အသိးအဃိသတးဒီး ပစံးဘျုးနၤဒိၣ်မးလီၤ. ပပုၢ်ပဝဲၢ်သ့ၣ်တဖၣ် လၢဟဲအိၣ်ကဒုသ့ၣ်တဖၣ်စ့ၢ်ကီး မ့ၢ်ဒၣ်ပဟံၣ်ဖိဃီဖိလီၤ. နဆှၢလီၤန့ၢ်ပှၤလီၤ. ပၢ်စီဆှံယွၤဧၢ, ပစံးဘျုးနၤလီၤ. အဝဲသ့ၣ်စ့ၢ်ကီး လၢအဝဲသ့ၣ်အကျါန့ၣ် အိၣ်ဒီးသူၣ်က့သးပှၢ်လၢတဆူၣ်တချ့, ဒီးပဖုလၢအခီၣ်ကၢ်တဂၤမ့ၢ်စ့ၢ်ကီး, ဒီးပဖံအိၣ်ဝဲတဂၤစ့ၢ်ကီးဒံးလီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, ဖံဖုသ့ၣ်တဖၣ်မ့ၢ်ဂ့ၤ, မိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, လံၤမုၣ်လံၤခွါသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, သုတအိၣ်ဒီးတၢ်သူၣ်ဆံးသးဆံး, သုတအိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ တၢ်လီၢ်ခံဟံၣ်ဃီသ့ၣ်တဖၣ်အဂီၢ်တဂ့ၤ, တၢ်ဖံးတၢ်မၤအဂီၢ်သ့ၣ်တဖၣ်မ့ၢ်တဂ့ၤ, မ့မ့ၢ်တခီ ကအိၣ်ဒီးတၢ်သးခု, ဒီးကအိၣ်ဒီးတၢ်ဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲသ့ၣ်တဖၣ်, ဒီးကသ့ၣ်ညါလၢကစၢ်ပာ်အဝဲသ့ၣ်လၢတၢ်လီၢ်အဘၣ်, ဒီးကအိၣ်ဒီးတၢ်စံးဘျုးကစၢ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး, အဝဲသ့ၣ်ဟ့ၣ်ထီၣ်ဝဲဒၣ် အတၢ်လၢ်ဖိလၢတၢ်ဒ့မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. အဃိပစံးဘျုးနၤလၢဖိမုၣ်ဖိခွါသ့ၣ်တဖၣ် ဖိဆံးဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ခါဆူညါခိၣ်နၢ်သ့ၣ်တဖၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤအဝဲသ့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလၢဆံးဆံးလံၤ, ဒီးဒိၣ်ထီၣ်, ဒီးလဲၤတၢ်လၢနကျဲမ့ၢ်ကျဲတီ, ဒီးကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢခါဆူညါအဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤဘၣ်ပဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤအိၣ်ဝဲတနီၤလၢအိၣ်ဒံးလၢသိကရၢအချၢလီၤ. ပၢ်စီဆှံယွၤဧၢ, ဘၣ်တၢ်ကွဲးန့ၢ်လၢန့ၢ်အီၤ, ဘၣ်တၢ်စၢဃာ်အီၤလၢတၢ်ကလုာ်ကလုာ်မ့ၢ်မ့ၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤအဝဲသ့ၣ်, ယူၤထဲၣ်ထီၣ်အဝဲသ့ၣ်ဒ်သိး အဝဲသ့ၣ်ကအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်, ဒီးကဟဲက့ၤဝဲ, ဒီးကမ့ၢ်တၢ်သးခုလၢမိၢ်ပၢ်သ့ၣ်တဖၣ်အဂီၢ်, လၢတၢ်အိၣ်ဖှိၣ်အဂီၢ်, ကမ့ၢ်တၢ်ဂံၢ်တၢ်ဘါကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ပဖိလၢ ဘၣ်တၢ်စၢဃာ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤမၤထူၣ်ဖျဲးတၢ်သ့မ့ၢ်ဒၣ်ကစၢ်သးဘိလီၤ. အဃိသတးဒီး ဝံသးစူၤသးကညီၤ ဒိကနၣ်ပတၢ်ထုကဖၣ် ဒီးမၤထူၣ်ဖျဲးထီၣ်က့ၤပဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုအံၤအိၣ်စ့ၢ်ကီးဒီး အထူၣ်အိၣ်ဒီးအဒ့အဖီအလၢ်သ့ၣ်တဖၣ် အသးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ် ပှၤမၤသကိးတၢ်သ့ၣ်တဖၣ် ဒီးအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဝဲၤကျိၤကိးခါဒဲး ပိာ်မုၣ်ဝဲၤကျိၤမ့ၢ်ဂ့ၤ, ခါတၢ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ဒီးတီၤဘျီကၠိမ့ၢ်ဂ့ၤ, တၢ်ခဲလၢာ်န့ၣ် မ့ၢ်ဒၣ်တၢ်မၤလၤကပီၤကစၢ်သးဘိလီၤ. သရၣ်သမါလၢဟ့ၣ်လီၤသးသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးလၢတၢ်ထုးစုနဲၣ်ကျဲသိၣ်လိဖိလံၤသ့ၣ်တဖၣ် လၢကစၢ်အကလုၢ်ကထါန့ၣ် အဝဲသ့ၣ်တဖၣ်စ့ၢ်ကီးကဒိးန့ၢ်တၢ်ကူၣ်သ့လၢကစၢ်သးဘိ, ဒီးဒ်မၤတ့ၢ်ဝဲအဂ့ၤကတၢၢ်အသိး ခါဆူညါမုၢ်နံၤမုၢ်သီစ့ၢ်ကီး ကမၤသကိးတၢ်ဃူဃူဖိးဖိး, ဒီး တၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်သးဘိ ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကဒိၣ်ထီၣ်လၢတၢ်သ့ၣ်ညါကစၢ်သးဘိ ဒီးကလဲၤတၢ်ဒီးကစၢ်သးဘိလၢအတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ထီၣ်ဘျီကၠိသရၣ်မုၣ်သ့ၣ်တဖၣ်စ့ၢ်ကီး ဘၣ်ဟ့ၣ်လီၤသးလၢဖိဆံးဖိသ့ၣ်တဖၣ်အဂီၢ်လီၤ ပဲာ်ပာ်ဒိၣ်မးလီၤ. ဘၣ်ဆၣ်သနာ်က့ဒီးအဝဲသ့ၣ်ပှဲၤဒီးတၢ်အဲၣ်ဒီးပှဲၤဒီးတၢ်သူၣ်အိၣ်သးအိၣ်လၢအံးထွဲကွၢ်ထွဲဖိဆံးသ့ၣ်တဖၣ်အဂီၢ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ခဲလၢာ်ခဲဆ့ ကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢကစၢ်အပူၤတကးဘၣ် ဖိမုၣ်ဖိခွါဆံးသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဆူးတၢ်ဆါ ဒီးကအိၣ်ဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ် ပှၤမုၢ်ဝဲၤကျိၤစ့ၢ်ကီး သရၣ်မုၣ်ရှဲအါမ့ၢ်ဂ့ၤ, သရၣ်မုၣ်ဟဲစၢမ့ၢ်ဂ့ၤ, ဘၣ်တီခိၣ်ရိၣ်မဲဒီးမိၢ်သ့ၣ်တဖၣ် ဘၣ်သကိးတၢ်ဃူဃူဖိးဖိး ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်အဂံၢ်အဘါလီၤ. ဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, တၢ်ဟ့ၣ်လီၤသးလၢနဘီနမုၢ်အဂီၢ်အါထီၣ်, ကမၤတၢ်ဃူဃူဖိးဖိး, ဒီးလီၤဆီဒၣ်တၢ် ပဝဲသ့ၣ်မိၢ်သ့ၣ်တဖၣ် ပကအိၣ်ဒီးတၢ်ပာ်စီဆှံသး, ပကအိၣ်ဒီးတၢ်ထုကဖၣ်အါထီၣ်, ဒီးပကဟဲရ့ဒီးနၤ တမ့ၢ်ထဲလၢဟံၣ်ပူၤဘၣ်, လၢသရိာ်စိမိၤစ့ၢ်ကီး ပကဟဲအါအါဂီၢ်ဂီၢ်, ပကအိၣ်ဒီးတၢ်စံးဘျုးနၤ, ပကအိၣ်ဒီးတၢ်မၤလၤကပီၤနၤ ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ပၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သ့ၣ်တဖၣ်မ့ၢ် တၢ်ဂံၢ်တၢ်ဘါလၢဖိမါသ့ၣ်တဖၣ်အဂီၢ် လၢနီၢ်ခိတကးဘၣ် လၢနီၢ်သးစ့ၢ်ကီး မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိသတးဒီး ပစံးဘျုးနၤလၢ အဝဲသ့ၣ်အိၣ်ဒီးတၢ်မူထီၣ်ဂဲၤထီၣ်လၢတၢ်မၤလိကစၢ်အကလုၢ်ကထါလီၤ. ဆိၣ်ဂ့ၤဘၣ်ပသရၣ်ဒိၣ်ဒီးသရၣ်အဂၤသ့ၣ်တဖၣ် လၢတီခိၣ်ရိၣ်မဲဒီးသိၣ်လိနဲၣ်ယုၤအဝဲသ့ၣ် ဘူၣ်သကိးဘါသကိးတၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤအဝဲသ့ၣ် ခံခီယာ်ဘး ကအိၣ်ဒီးတၢ်မၤသကိးတၢ်ဃူဃူဖိးဖိး ဒီးမၤလၤကပီၤနၤကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်မၢလီၤသၢခါလီၤ. ဒီးတၢ်မၢလီၤ ကညီတ့အ့ယွၤလ့စ့ၢ်ကီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်သရၣ်မုၣ်လၢဘၣ်တီခိၣ်ရိၣ်မဲသ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲ ဒီးကမၤတၢ်သးခုကစီၣ်ပှဲၤ ဒီးတၢ်သူၣ်ခုသးခု ဒီးကပူၤဖျဲးဒီးတၢ်တြီမၤတံာ်တာ်ကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်ကျိာ်ဝါအနီၢ်ကစၢ်ဒၣ်ဝဲ က့ၤလၢတၢ်မၢလီၤတသ့ဒံးဘၣ်, ဒီးဟဲက့ၤအိၣ်ဖဲအံၤအဆၢကတီၢ် ဟ့ၣ်လီၤသးလၢကစၢ်အဘီအမုၢ်အဂီၢ်လီၤ. အဃိသတးဒီးဆိၣ်ဂ့ၤအီၤ ဒီးသရၣ်မုၣ် ဒီးဟံၣ်ဖိဃီဖိခဲလၢာ်ခဲဆ့ လၢအဘီအမုၢ် တၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဝဲအါထီၣ်ကန့ၢ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တကးဒံးဘၣ်အိၣ်စ့ၢ်ကီးဒီးတၢ်မၢလီၤအသီတခါလၢ ဦးရင်တော် န့ၣ်လီၤ. ပၢ်စီဆှံယွၤဧၢ, အိၣ်ထဲပှၤလၢတသ့ၣ်ညါကစၢ်သးဘိသ့ၣ်တဖၣ်လီၤ. ပှၤကလုာ်ဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး နဆိၣ်ဂ့ၤသရၣ် Diamond ဒီး အဝဲမ့ၢ်ပှၤတဂၤလၢပာ်စီဆှံသးဒီးဟ့ၣ်လီၤသးဒီး လဲၤလၢပှၤကလုာ်ဂၤသ့ၣ်တဖၣ်အကျါဒီး တဲလီၤကျဲၤလီၤကစၢ်အကလုၢ်ကထါသ့ၣ်တဖၣ် အိၣ်ဒီးတၢ်တဲပျးဝဲ အိၣ်ဒီးတၢ်သိၣ်လိနဲၣ်ယုၤဝဲဒီး တၢ်မူထီၣ်ဂဲၤထီၣ်အိၣ်န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ဆိၣ်ဂ့ၤဘၣ်နဖိခွါတဂၤအံၤလၢအတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်ခဲဆ့ လၢတၢ်ရၤလီၤနကလုၢ်ကထါ တၢ်တဲနကလုၢ်ကထါစ့ၢ်ကီး ကပူၤဖျဲးဒီးတၢ်တြီမၤတံာ်တာ်ကသ့အဂီၢ် အိၣ်ဒီးအတၢ်လဲၤတၢ်က့ၤတၢ်စံးတၢ်ကတိၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးခရံာ်တၢ်အိၣ်ဖှိၣ်အိၣ်ဒီးတၢ်တိာ်ပာ်လၢ ကအီထီၣ် တီၤဘျီကၠိလၢ ဦးရင်တော် ဖဲန့ၣ်စ့ၢ်ကီးန့ၣ်လီၤ. ဒီးထံၣ်ဘၣ်စ့ၢ်ကီး ဟီၣ်ခိၣ်တကဝီၤလံစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပဝဲသ့ၣ်ပှၤကညီ ပမၤမ့ၢ်တသ့ဘၣ်ဆၣ်သနာ်က့ နမ့ၢ်တၢ်လၢတၢ်ပှဲၤကစၢ် တၢ်ထူးတၢ်တီၤအကစၢ်လီၤ. ကျိၣ်စ့သ့ၣ်တဖၣ်အိၣ်ဒီးနၤအါမးလီၤ. အဃိသတးဒီးပနာ်လၢနကကျဲၤတၢ်ဒီးနကပှ့ၤန့ၢ်ပှၤဟီၣ်ခိၣ်တကဝီၤအံၤ လၢပကဘှီထီၣ်တီၤဘျီကၠိလၢခရံာ်တၢ်အိၣ်ဖှိၣ်တဖုအံၤအဂီၢ် ဒီးကမၤဘၣ်တၢ် တၢ်သးခုကစီၣ်တၢ်ဖံးတၢ်မၤစးထီၣ်လၢတီၤဘျီကၠိ ဒီးပလိၣ်ဘၣ်စ့ၢ်ကီးသရၣ်သရၣ်မုၣ်လၢခံလီၤသးသ့ၣ်တဖၣ်လီၤ. အဃိသတးဒီးပအးလီၤဆူတၢ်သုးတၢ်ကျဲၤတခါအံၤလၢနစုပူၤလီၤ. ဝံသးစူၤကျဲၤဘၣ်တၢ်အဂ့ၤကတၢၢ် ဒီးပျဲလီၤဘၣ်ပှၤလၢခံလီၤသး လၢနဃုထၢန့ၢ်ပှၤ ဒီးတၢ်ခဲလၢာ်န့ၣ်ကဘၣ်လီၤဘၣ်စးကသ့အဂီၢ်စ့ၢ်ကီးန့ၣ် ပအးလီၤလၢနစုပူၤ ပနာ်ဒီးပသ့ၣ်ညါလၢနကကျဲၤတၢ်အဂ့ၤကတၢၢ်အဃိသတးဒီး ပစံးဘျုးဆိပာ်စၢၤနၤလၢတၢ်ဂ့ၢ်ဝဲအံၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် စီၤလံာ်စီဆှံကၠိစ့ၢ်ကီး မ့ၢ်လၢတၢ်အိၣ်သးအဆၢကတီၢ်အဃိသတးဒီး လၢဝ့ၢ်လဲၤဒိၣ်န့ၣ် အိးထီၣ်တသ့ဘၣ်, ဒီးကဟဲ မၤဝဲဒၣ် ကဟဲအိးထီၣ်ဝဲဒၣ်ဖဲအံၤတထါန့ၣ်လီၤ. ပသ့ၣ်ညါဘၣ်ဒ်န့ၣ်လီၤ. ဒီးဒ်ပဃ့တ့ၢ်နၤတလီၢ်လီၢ်အသိး ပဃ့ကဒီးနၤလီၤ. ဝံသးစူၤအိၣ်ဒီးတၢ်သုတၢ်ကျဲၤတခါအံၤ တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ် သရၣ်သမါလၢကဟ့ၣ်လီၤအသးသ့ၣ်တဖၣ်မ့ၢ်ဂ့ၤ, တၢ်လီၢ်တၢ်ကျဲမ့ၢ်ဂ့ၤ, ဒီးဖိလံၤလၢကမၤလိကစၢ်အကလုၢ်ကထါသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးခီဖျိကစၢ်အတၢ်သုတၢ်ကျဲၤအတၢ်ဆိၣ်ဂ့ၤကသ့အဂီၢ်န့ၣ် ပၢ်ဧၢ, ပအးလီၤတၢ်သုတၢ်ကျဲၤတခါအံၤလၢကစၢ်စုပူၤစ့ၢ်ကီးန့ၣ်လီၤ. ဝံသးစူၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တကးဒံးဘၣ်ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢပခိၣ်ပနၢ် ခွ့ရှဲၣ်ခိၣ်နၢ်သ့ၣ်တဖၣ် တကးအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤ, တကးဒံးဘၣ်အိၣ်ဒီးတၢ်သုတၢ်ကျဲၤလၢတၢ်တိစၢၤမၤစၢၤ ပှၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်သုတၢ်ကျဲၤတခါဂ့ၤဂ့ၤ တၢ်ခဲလၢာ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်ခီဖျိကစၢ်အဘျုးအဖှိၣ် ဒီးကမ့ၢ်ဒၣ်ဝဲတၢ်မၤလၤကပီၤကစၢ် ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤတၢ်သးခုကစီၣ်အပျီသ့ၣ်တဖၣ်ကိးခါဒဲး ဒီးတၢ်အိၣ်ဖှိၣ်ကိးဖုဒဲးလၢထံကီၢ်တဘ့ၣ်အံၤအပူၤ တၢ်ခဲလၢာ်န့ၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် ခီဖျိလၢကစၢ်အဘျုးအဖှိၣ်အဃိသတးဒီး ပှၤလၢဟ့ၣ်လီၤသးသ့ၣ်တဖၣ်န့ၣ် ကဖံးတၢ်မၤတၢ်လၢကစၢ်အဂံၢ်အဘါ, သုတမၤလၢအဝဲသ့ၣ်အဂံၢ်အဘါတဂ့ၤ, မ့မ့ၢ်တခီကမၤတၢ်လၢကစၢ်အဂံၢ်အဘါ, ဒီးတၢ်မူထီၣ်ဂဲၤထီၣ်ကအိၣ်ဒၣ်ဝဲ လၢတၢ်လီၢ်ကိးပူၤဒဲးလၢ တၢ်အိၣ်ဖှိၣ်ကိးဖုဒဲးအပူၤကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, မ့ၢ်ပတၢ်အးလီၤတၢ်အိၣ်ဖှိၣ်သ့ၣ်တဖၣ်, တၢ်သးခုကစီၣ်အပျီသ့ၣ်တဖၣ်လၢနစုပူၤ, ဒီးမ့ၢ်ပတၢ်ဃ့ထုကဖၣ်လၢတၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ပဝဲသ့ၣ်ပှၤစူၢ်နာ်နာ်သ့ၣ်တဖၣ် အါစုဘျီ ပအိၣ်ဒီးတၢ်လီၤတူာ်လီၤကာ်သ့ၣ်တဖၣ်အါမးလီၤ. ပမၤတၢ်တသ့ဘၣ် ပဂံၢ်စၢ်ဘါစၢ်လီၤ. ပတဲတၢ်တသ့ဘၣ် ထီဘိပတဲဒ်န့ၣ်လီၤ. ဘၣ်ဆၣ်သနာ်က့ဒီး ပကသ့ၣ်ညါလီၤက့ၤပသးလၢပမ့ၢ်ကစၢ်အဖိအလံၤ ဒီးကစၢ်အဲၣ်ဒိးလၢပကတဲတၢ်သးခုကစီၣ် လၢတၢ်စံးတၢ်ကတိၤမ့ၢ်တသ့ဒၣ်လဲာ် လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤအပူၤ ပကလီၣ်ဖျါထီၣ်ကစၢ်အလၤကပီၤကသ့အဂီၢ်န့ၣ် ဝံသးစူၤပျဲနသးမုၢ်စီဆှံ ပၢပှၤဒီးဒုးနဲၣ်ပှၤကျဲလၢပကဘၣ်ပိာ်ပကဘၣ်မၤသ့ၣ်တဖၣ် ကသ့အဂီၢ်န့ၣ် ပၢပၢပှၤလၢနသးစီဆှံစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အပူၤစ့ၢ်ကီးအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် မိၢ်ပၢ်လၢလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်တနီၤနီၤဒုး တန့ၢ်ဘၣ်တၢ်ဆၢကတီၢ်လၢကဘူၣ်ထီၣ်ဘါထီၣ်တၢ်လၢမုၢ်နံၤစီဆှံဘၣ်. ဘၣ်ဆၣ်သနာ်က့ဒီးပၢ်ဧၢ, နအိၣ်ဒီးအဝဲသ့ၣ်န့ၣ် အဝဲသ့ၣ်ကသ့ၣ်ညါဝဲ, ဒီးကကတိၤတၢ်ဒီးနၤ ထီဘိတဘိယူၢ်ဃီလၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်လဲၤတၢ်က့ၤအပူၤမ့ၢ်ဂ့ၤဒီး ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကကဲထီၣ်လိၣ်ထီၣ်တၢ်, ဒီးကမ့ၢ်တၢ်သးခုလၢအဝဲသ့ၣ်အဂီၢ်စ့ၢ်ကီး, ကမ့ၢ်တၢ်သးခုလၢဟံၣ်ဖိဃီဖိလၢအိၣ်တ့ၢ်လၢဖဲအံၤသ့ၣ်တဖၣ်အဂီၢ်စ့ၢ်ကီး, ဒီးကမ့ၢ်ပှၤသ့ၣ်တဖၣ်လၢစံးဘျုးနၤလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးခိၣ်နၢ်သရၣ်သမါလၢ ဘူၣ်တၢ်ဘါတၢ်ဒီးပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးတကးဒံးဘၣ် မိၢ်ပၢ်သရၣ်သမါခိၣ်နၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤ. အဝဲသ့ၣ်စ့ၢ်ကီးတနီၤနီၤအိၣ်လၢသူၣ်ပှၢ်သးပှၢ်အဆၢကတီၢ်လံ, ဒီးလိၣ်ဘၣ်စ့ၢ်ကီးနီၢ်ခိအဂံၢ်အဘါစ့ၢ်ကီးန့ၣ်လီၤ. လၢနီၢ်သးအဝဲသ့ၣ် မ့ၢ်ပှၤသ့ၣ်တဖၣ်လၢ သံကစဲၣ် ဒီးရ့ဒီးနၤ တုၤလီၤတီၤလီၤလီၤ. ဘၣ်ဆၣ်ဒီးခီဖျိလၢ သူၣ်ပှၢ်သးပှၢ်အဃိသတးဒီး ခီၣ်လ့ၢ်ခိၣ်ဆါယီၢ်ဒ့ဆါ တၢ်တကံတကးသ့ၣ်တဖၣ်ကအိၣ်ဝဲစ့ၢ်ကီးန့ၣ်လီၤ. မၤဘျါဘၣ်က့ၤအဝဲသ့ၣ်ကိးဂၤဒဲး, ဒီးဆိၣ်ဂ့ၤအဝဲသ့ၣ်လၢအတၢ်အိၣ်မူပူၤ ဒ်မ့ၢ်ပှၤလၢအသးစဲဘူးဒီးကစၢ်သးဘိအသိး, ကဘၣ်ဆိၣ်ဂ့ၤဆိၣ်ဝါဝဲ ဒိၣ်ဒိၣ်မုၢ်မုၢ်ကသ့အဂီၢ်, ကသူၣ်ခုသးခုဒ်လၢကစၢ်အပူၤကသ့, ဃုာ်ဒီးဖိလံၤသ့ၣ်တဖၣ်ခဲလၢာ်ခဲဆ့ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢတၢ်အိၣ်ဖှိၣ်အပူၤ အိၣ်စ့ၢ်ကီးဒီး တၢ်ပီးတၢ်လီသ့ၣ်တဖၣ် ဒ်သိးတနၤသ့ၣ်တဖၣ်မ့ၢ်ဂ့ၤ, စဲးဖီခးသ့ၣ်တဖၣ်မ့ၢ်ဂ့ၤ, camera သ့ၣ်တဖၣ်မ့ၢ်ဂ့ၤ, လၢဘီမုၢ် ဘၣ်တၢ်စူးကါအီၤလၢဘီမုၢ်တၢ်သးခုကစီၣ်အဂီၢ်လီၤ. ဒီးတကးဒံးဘၣ်အိၣ်စ့ၢ်ကီးဒီးကစၢ်အဖိလံၤလၢထံလီၢ်ကီၢ်ပူၤ လၢထံဂၤကီၢ်ဂၤသ့ၣ်တဖၣ်လၢ ဟ့ၣ်ဃီၤအစုအတၢ်ဟ့ၣ်သ့ၣ်တဖၣ်, တၢ်မၤဘူၣ်သ့ၣ်တဖၣ်, တၢ်ဖိတၢ်လံၤသ့ၣ်တဖၣ်လၢတၢ်လိၣ်လၢတၢ်အိၣ်ဖှိၣ်အဂီၢ်, လၢဘီမုၢ်တၢ်သးခုကစီၣ်အဂီၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးပှၤအိၣ်ဝဲဒၣ်လၢဟ့ၣ်လီၤသးလၢမၤဃံမၤလၤသရိာ် ရိၣ်စိမိသ့ၣ်တဖၣ်မ့ၢ်ဂ့ၤ, ဒီးဟ့ၣ်လီၤဆၢကတီၢ်လၢတၢ်မၤစၢၤ ပုၢ်ဝဲၢ်လၢကအီၣ်ကအီသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဖီတၢ်တ့တၢ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်န့ၣ် ပှၤတထံၣ်အီၤလၢတၢ်မဲာ်ညါဘၣ်. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်လၢာ်သးလီၤ. အဃိသတးဒီး ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢ မၤတၢ်လၢအတၢ်မၤတခါလၢ်လၢ်အပူၤ ကအိၣ်ဒီးတၢ်သးခု, ကအိၣ်ဒီးတၢ်စံးဘျုးကစၢ်သးဘိ, ဒီးကမၤသကိးတၢ်ဃူဃူဖိးဖိး ဒ်မၤတ့ၢ်ဝဲအသိးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပပုၢ်ဒ့မုၣ် သရၣ်မုၣ်အဲၣ်ထူ အဝဲစ့ၢ်ကီးအိၣ်ဒီးသွံၣ်ဆၢစံးဆၢလီၤ. ဒီးပဖိမုၣ်ဖျီဖီဘျုးသ့မိၢ်စ့ၢ်ကီးအိၣ်ဒီး ကလံၤတၢ်ဆါစ့ၢ်ကီးလီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တဆိကမိၣ်အတၢ်ဆူးတၢ်ဆါဘၣ်. မ့မ့ၢ်တခီဟ့ၣ်လီၤသးနီၢ်နီၢ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤက့ၤအဝဲသ့ၣ် မၤဘျါက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. တဘျီဃီဃုာ်ဒီးပသ့ၣ်နီၣ်ထီၣ်ဘၣ် တၢ်အိၣ်ဖှိၣ်တၢ်ဖံးတၢ်မၤလၢတၢ်တိစၢၤမၤစၢၤပှၤဆူးပှၤဆါပှၤဘၣ်ကီဘၣ်ခဲသ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်လၢမၤသကိးတၢ်သ့ၣ်တဖၣ်, ဒီးသရၣ်သးဒ်ဒီး သရၣ်မုၣ်နီၢ်တိတိသ့ၣ်တဖၣ်စ့ၢ်ကီး အဝဲသ့ၣ်စ့ၢ်ကီး အိၣ်ဒီးတၢ်ဆူးတၢ်ဆါအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢပှၤဆူးပှၤဆါသ့ၣ်တဖၣ်အဂီၢ် လၢတၢ်ဆၢထီၣ်ဆၢလီၤစ့ၢ်ကီး အဃိသတးဒီးပၢ်စီဆှံယွၤဧၢ, ပစံးဘျုးနၤလၢ ပအိၣ်ဒီးပှၤလုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်လၢမၤတၢ်လၢနဘီနမုၢ်အဂီၢ်လၢအသနၢၣ်ဒၣ်ဝဲလီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, မၤပူၤမၤဖျဲးအဝဲသ့ၣ်လၢတၢ်ကီတၢ်ခဲလၢတၢ်လဲၤတၢ်က့ၤ တၢ်စံးတၢ်ကတိၤ တၢ်လဲၤကိးပှၤဆါမ့ၢ်ဂ့ၤ ဆှၢပှၤဆါမ့ၢ်ဂ့ၤ, ဒီးကသံၣ်သရၣ်မုၣ်သရၣ်သ့ၣ်တဖၣ်လၢတၢ်ဟ့ၣ်လီၤသးလၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီး ကဘၣ်ဘျုးဘၣ်ဖှိၣ် ကမ့ၢ်စုလၢဘၣ်ဆိၣ်ဂ့ၤတကးဒံးဘၣ် ကပူၤဖျဲးဒီးတၢ်ကအၢတၢ်သီကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့လီၤ. ဒီးတနံၤညါအံၤစ့ၢ်ကီး မ့ၢ်စ့ၢ်ကီးမုၢ်သၢနံၤ ပအိၣ်စ့ၢ်ကီးဒီးနွံဖးဖီတၢ်ဘါန့ၣ်လီၤ. ဟါခီလီၤ 4 နၣ်ရံၣ် ပကအိၣ်ဒီးတၢ်သးခု ပကဟဲဘူၣ်ထီၣ်ဘါထီၣ်ဘၣ်နၤ အါအါဂီၢ်ဂီၢ်ကသ့အဂီၢ်စ့ၢ်ကီးန့ၣ် ထိၣ်ဟူးထိၣ်ဂဲၤဘၣ် ပဝဲသ့ၣ်နဖိနလံၤသ့ၣ်တဖၣ်အသးကိးဂၤဒီး ပကဟဲဒီးတၢ်သးခုတၢ်စံးဘျုးနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဒီး ပှၤမၤသကိးတၢ်သးခုကစီၣ်တၢ်ဖံးတၢ်မၤ တမ့ၢ်ထဲသရၣ်သ့ၣ်တဖၣ်ဘၣ်, ဟံၣ်ဖိဃီဖိသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ်အိၣ်စ့ၢ်ကီးလီၤ. အဃိသတးဒီး ပစံးဘျုးနၤလၢ ပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလၢခရံာ်တၢ်အိၣ်ဖှိၣ်တဖုအံၤအပူၤလီၤ. အဝဲသ့ၣ်တဖၣ်စ့ၢ်ကီးအိၣ်ဒီးအစုတၢ်ဖံးတၢ်မၤလၢနီၢ်ခိတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်လီၤ. တၢ်မၤတနီၤနီၤမ့ၢ်ဝဲဒၣ်ကသ့ၣ်ကဆီတၢ်မၤ ဘၣ်ဟးယံၤလၢ ဖးယံၤလၢတၢ်ကီတၢ်ခဲအဆၢကတီၢ်အိၣ်ဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တကးဒံးဘၣ် လီၤဆီဒၣ်တၢ်တနီၤနီၤန့ၣ် အိၣ်စ့ၢ်ကီးဒီးလၢ တၢ်ကီတၢ်ခဲအလီၢ် ဒီးတမၤဘၣ်တၢ်ဒံးဘၣ် အကဆီသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤနီၤမၤတၢ်လၢကၠီၣ်ကရၢၢ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးတနီၤနီၤထူစံာ်လိာ်ပှဲၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်စုတၢ်မၤတခါလၢ်လၢ် ကအိၣ်ဒီးတၢ်ပူၤဖျဲးဒီးတၢ်တြီမၤတံာ်တာ် ဒီးကဘၣ်ဆိၣ်ဂ့ၤလၢကစၢ်သးဘိ ဒီးတုၤလၢတၢ်ဖံးတၢ်မၤဝံၤန့ၣ် ကဒိးန့ၢ်ဘၣ်က့ၤဝဲအသူအသၣ်အဘူးအလဲလၢလၢပှဲၤပှဲၤ တီတီလိၤလိၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ် နဖိနလံၤလၢမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, မၤတၢ်လၢကိးမုၢ်နံၤသ့ၣ်တဖၣ်မ့ၢ်ဂ့ၤ, လၢကၠိကီၢ်သ့ၣ်တဖၣ်မ့ၢ်ဂ့ၤ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ဒီးကအိၣ်ဒီးတၢ်ပာ်ဒိၣ်နၤ, ကအိၣ်ဒီးတၢ်သူၣ်ခုသးခုလၢနပူၤ, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤလၢတၢ်ဖံးတၢ်မၤအပူၤ ကလီၣ်ဖျါထီၣ်ခရံာ်အလၤကပီၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပဖိပလံၤလၢမၤလိတၢ်လၢ line ဖီခိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်အဂီၢ်တၢ်ကီတၢ်ခဲလီၤ. မ့ၢ် line တန့ၢ်အခါန့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးလါမၢ်ၡးန့ၣ် အဝဲသ့ၣ်ကအိၣ်ဒီးတၢ်ဒိးစဲးဖးဒိၣ်လီၤ. အဃိသတးဒီးပၢ်စီဆှံယွၤဧၢ, ပဖိပလံၤလၢ ဘၣ်ဃ့ၢ်မှံဟးဖျိးသ့ၣ်တဖၣ် ဘၣ်အိၣ်လၢပှၢ်ပူၤသ့ၣ်တဖၣ် ပသ့ၣ်ညါဘၣ်လၢအဝဲသ့ၣ် line တန့ၢ်ဘၣ်, ဒီးတထီၣ်ဘၣ်ကၠိန့ၣ် စးထီၣ်လၢ December 7 သီကဒဲကးလီၤ. အဃိသတးဒီးပဃ့ကညးနၤလီၤ. ဝံသးစူၤသးကညီၤကျဲဘၣ် တၢ်လၢအဝဲသ့ၣ်အဂီၢ်, ပဘၣ်ယိၣ်လၢအဝဲသ့ၣ်ကဘၣ်ဒိဆါတနံၣ်လီၤ. အဃိသတးဒီးဝံသးစူၤသုးကျဲဘၣ်တၢ်လၢအဝဲသ့ၣ်အ အဂီၢ်, ကမၤန့ၢ်ဝဲ line connection ဒ်သိးကမၤလိမၤဒိးဘၣ်က့ၤတၢ်ကသ့အဂီၢ် မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. လီၤဆီဒၣ်တၢ်ပသ့ၣ်နီၣ်ထီၣ်ဘၣ်ဝံၤလၢာ်ဒိၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်အိၣ်ဖှိၣ်သရၣ် ဒီးအပုၢ်အဝဲၢ်သ့ၣ်တဖၣ် ဒီးကီၢ်နၣ်ရံၣ်သ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီဒ်အမ့ၢ်ပှၤသ့ၣ်တဖၣ်လၢဂုာ်ဆူၣ်ဖျိဆူၣ်လၢကစၢ်အတၢ်ဖံးတၢ်မၤအပူၤဒီး လၢအလီၢ်အကျဲဒၣ်ဝဲန့ၣ် ဂုာ်ကျဲးစၢးသပှၢ်ပှၢ်လီၤ. လၢတၢ်ကီတၢ်ခဲဆၢကတီၢ်ဒၣ်လဲာ် ဂုာ်ကျဲးစၢးသပှၢ်ပှၢ်လီၤ. အဃိသတးဒီး မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ တၢ်အီၣ်တၢ်အီသ့ၣ်တဖၣ်စ့ၢ်ဒီးကါဝဲ အဃိသတးဒီး ပဃ့ကညးနၤလၢလုၢ်အီၣ်လုၢ်အီဝဲသ့ၣ်လၢလၢပှဲၤပှဲၤ ဒ်နလုၢ်အီၣ်လုၢ်အီနပှၤကဂီၢ်မုၢ်အနံၣ် 40 အသိးန့ၣ် ပၢ်စီဆှံယွၤ လုၢ်လီၤဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤလၢအဝဲသ့ၣ်အဂီၢ်, ဒီးဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. တၢ်ဆၢကတီၢ်အိၣ်သးဒ်လဲၣ်ဒ်လဲၣ် ပသုတဒိကနၣ်တၢ်ကစီၣ်လၢအတမုာ်တဂ့ၤ, ပသုတအိၣ်ဒီးတၢ်ကအုကစွါတဂ့ၤ, ပှၤတနီၤနီၤမုၢ်လၢ်တၢ် ခဲမုၢ်ဆ့ၣ်ဒုးတၢ်ကမၤအသးဒ်အံၤလီၤ, ခဲမုၢ်ဆ့ၣ်တၢ်လီၢ်ဖဲန့ၣ်တၢ်ကကဲထီၣ်သးဒ်အံၤလီၤ, ပသုတမ့ၢ်ပှၤဒ်န့ၣ်သ့ၣ်တဖၣ်တဂ့ၤ, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢနၢ်နၤအလၢပှဲၤဒီးမုၢ်လၢ်တၢ်အဂ့ၤလၢနအိၣ် ဒီးပကဒိးန့ၢ်တၢ်အဂ့ၤလၢနအိၣ်ကသ့အဂီၢ်စ့ၢ်ကီးန့ၣ် ဝံသးစူၤ ပျဲနသးစီဆှံဟ့ၣ်ဆူၣ်ထီၣ်ပဂံၢ်ပဘါ, ဒီးပကအိၣ်ဒီးတၢ်နာ်အဂၢၢ်ကျၢၤ တၢ်သူၣ်ခုသးခု ဒီးပကအိၣ်ဒီးတၢ်စံးဘျုးနၤလၢလၢပှဲၤပှဲၤကသ့အဂီၢ်န့ၣ် ဝံသးစူၤ သးကညီၤမၤစၢၤဘၣ်ပှၤန့ၣ်တက့ၢ်. မ့ၢ်ပတၢ်ဃ့ကညးနၤလီၤ. ပၢ်စီဆှံယွၤဧၢ, ပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. ပအိၣ်ဒီးတၢ်သးလီအါမး, ပအိၣ်ဒီးတၢ်ဃ့အါမးလီၤ. ဘၣ်ဆၣ်သနာ်က့ဒီး နထံၣ်ဒီးနသ့ၣ်ညါတၢ်လၢအကြၢးဒီးပှၤသ့ၣ်တဖၣ် လၢလၢပှဲၤပှဲၤလီၤ. အဃိသတးဒီး ပအၢၣ်လီၤတၢ်ဘၣ်နသးလီၤ. ဝံသးစူၤဖျါကွံာ်ကယဲၢ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ပတၢ်သရူးကမၣ်သ့ၣ်တဖၣ်, ဒီးသးကညီၤလုၢ်လီၤဘၣ်တၢ်ဆိၣ်ဂ့ၤဖဲဒၣ်တၢ်ဘၣ်နသး, မၤပှဲၤပတၢ်ဃ့ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးနၤစံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလၢ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဆှၢပှၤတုၤလၢနွံဖးဖီလၢနွံတနွံညါအံၤလံ. ဃုာ်ဒီးပအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်ဒိးပၢဒိးဆှၢဘၣ်အးလီၤသးလၢအလိၤ, အးလီၤသးလၢအပူၤ, အိၣ်ဘၣ်လၢကစၢ်အမဲာ်ညါ, ဒီးယွၤအတၢ်လၢတၢ်ပှဲၤလၢဒုးလၢဒုးပှဲၤဝဲဒၣ်လၢခရံာ်အံၤန့ၣ် ခီဖျိလၢပအိၣ်လၢခရံာ်အပူၤအဃိ, ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကစၢ်ယွၤကမၤဘျါခီဖျိတၢ်ထုကဖၣ်လၢခရံာ်အမံၤ, ဃုာ်ဒီးပှၤဘၣ်တၢ်စၢဃာ်အီၤသ့ၣ်တဖၣ်ကထူၣ်ဖျဲးထီၣ်က့ၤ ဃုာ်ဒီးတနံၤအံၤတၢ်စိတၢ်ကမီၤလၢအိၣ်ဒီးခရံာ်အံၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤ လီၤဆီဒၣ်တံၤသရၣ်ဒိၣ်မီလ့, လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤအံၤကိးဒံနီၢ်ဂၤဒဲး, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤလၢဘၣ်ကွဲးဘၣ်ကါအသးသ့ၣ်တဖၣ်, ပှၤလၢအိၣ်ဒီးတၢ်လဲၤတၢ်က့ၤအဒိၣ်ကတၢၢ် ပဝဲခရံာ်ဒူၣ်ဖိထၢဖိ, လၢပာ်လီၤကစၢ်လၢမဲာ်ညါ ဒီးဘူၣ်ထီၣ်ဘါထီၣ်သကိးကစၢ်ယွၤကိးဒံနီၢ်ဂၤဒဲးအလိၤ, ဟံၣ်ဒူၣ်ဃီထၢသ့ၣ်တဖၣ်အလိၤ, တၢ်ဖံးတၢ်မၤလၢစံးထံၣ်ဝဲဒၣ်အလိၤ, တနံၤညါအံၤလၢတၢ်အိၣ်ဖှိၣ်တၢ်ထုကဖၣ်တဲာ်နံၤ ဃုာ်ဒီးဟါခီနွံဖးဖီတၢ်ဘူၣ်တၢ်ဘါ, ဒီးတနံၤညါအံၤတၢ်လၢပကဖံးမၤခဲလၢာ်ခဲဆ့အလိၤ, ဒိၣ်ကတၢၢ်ထံကီၢ်ဒီးပပှၤကလုာ်အလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤ